你好吗？你好吗 လၢအီၣ်ဆူၣ်ခဲဧါ, အီၣ်ဆူၣ် 你好, 你好吗? အီၣ်ဆူၣ်ဘၣ် 你好. Today တနံၤညါအံၤန့ၣ် စံးဘျုးကစၢ်ယွၤဒိၣ်မးလၢသးဟဲဒီးရ့လိာ်သးဒီးခရံာ်တၢ်အိၣ်ဖှိၣ်အဃိန့ၣ်လီၤ. This morning I give the encouragement for the youth, the Bible. တဂီၤညါန့ၣ် လီၤဆီဒၣ်တၢ်ဟ့ၣ်ဂံၢ်ဘါဘၣ်ဃးဒီး မိၢ်ဖိခွါဖိသဝီသးစၢ်သ့ၣ်တဖၣ် ဘၣ်ဃးဒီးကစၢ်ယွၤကလုၢ်ကထါလံာ်စီဆှံ. You saw the watch the video already to compare many families still live there cannot move to US. အဃိန့ၣ် ပကွၢ်လံ တၢ်ဂီၤမူလၢပမ့ၢ်ကထံၣ်ဘၣ်န့ၣ် ပမ့ၢ်ဘၣ်ထိၣ်သတြီၤပတၢ်အိၣ်မူဒီးအဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တန့ၢ်ဘၣ်တၢ်ခွဲးတၢ်ယာ်လၢကဟဲဝဲလၢထံဂုၤကီၢ်တဂၤအပူၤဘၣ်. We challenge all the young people follow Christ and we also to remember His grace. ဘၣ်မနုၤအဃိန့ၣ် လီၤဆီဒၣ်တၢ်ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်မ့ၢ် မ့ၢ်ဒ်သိးဒီး ပကတၢ်ကတာ်ဒီးသု လၢသုကဘၣ်စံးဘျုးကစၢ်ယွၤလၢတၢ်ဘျုးတၢ်ဖှိၣ်သ့ၣ်တဖၣ်အဃိန့ၣ်လီၤ. That's why you have to keep follow God, also love God more. လၢတၢ်န့ၣ်အဃိန့ၣ် ကျဲးစၢးဒီးအိၣ်မူပိာ်ထွဲကစၢ်ယွၤတၢ်ဘၣ်သး ဒီးဒိကနၣ်ကစၢ်ယွၤကလုၢ်ကထါမ့ၢ် Not forget God. Amen. တၢ်ပနီၣ်ကစၢ်ယွၤတဂ့ၤ. မ့ၢ်ဧါ. All the young people here have to thank God always. ဘၣ်မနုၤအဃိလဲၣ်န့ၣ် ပဝဲနီၤ ဒ်လဲၣ်ပှၤကညီတဖၣ်န့ၣ် ထီဘိန့ၣ် ပဘၣ်စံးဘျုးကစၢ်ယွၤထီဘိလီၤ. Because of God help your parents move here. Also you watch going here, thinking about the grace of God to move your parents to live here. ပကဆိကမိၣ်က့ၤကစၢ်ယွၤအဘျုးအဖှိၣ် ခီဖျိလၢကစၢ်ယွၤဟ့ၣ်တၢ်ခွဲးတၢ်ယာ်လၢမိၢ်ပၢ်တဖၣ်န့ၣ် ကဟဲဆူထံဂုၤကီၢ်ဂုၤအပူၤတကးဒံးဘၣ် ဖိနီၢ်န့ၣ် အိၣ်ဖျဲၣ်ထီၣ်ဖဲအဃိလီၤ. Also we thank God so much for the Christmas come. ဒီးဒ်န့ၣ်အသိးလီၤ ပစံးဘျုးကစၢ်ဒိၣ်မး ခီဖျိလၢပချုးန့ၢ်ဘၣ်ခရံာ်အဖျဲၣ်အလါ. Because Jesus come to this world to help us have more stronger to prepare our life to meet God in heaven. ဘၣ်မနုၤအဃိလဲၣ်န့ၣ် ကစၢ်ယွၤဆှၢလီၤကစၢ်ခရံာ်ဟဲလီၤဆူဟီၣ်ခိၣ်အံၤ မ့ၢ်ဒ်သိးဒီး ပကဒီသဒၢ ကမၤစၢၤပှၤ ဒ်သိးဒီး ပကတုၤလၢမူခိၣ်ဘီမုၢ်အဂီၢ်လီၤ. Today we talking about God presence. တနံၤညါအံၤန့ၣ် ပကတဲသကိးဘၣ်ဃးဒီးကစၢ်ယွၤတၢ်ဟ့ၣ်လီၤ. When the Holy Spirit come upon us, ဖဲကစၢ်ယွၤအသးစီဆှံ မၤပှဲၤပတၢ်အိၣ်မူန့ၣ်, our Christian believe the Trinity. ပဝဲပှၤခရံာ်ဖိန့ၣ် ပနာ်ဝဲဒၣ်ယွၤသၢဂၤတဂၤဃီ. God have activity to come to this world to send Jesus Christ in this world. ဘၣ်မနုၤအဃိလဲၣ် ကစၢ်ယ့ၣ်ၡူးခရံာ်ဟဲလီၤဆူဟီၣ်ခိၣ်အံၤန့ၣ် အိၣ်ဒီးအတၢ်ရဲၣ်တၢ်ကျဲၤလၢကမၤစၢၤမၤဂ့ၤဒၣ်ပှၤဟီၣ်ခိၣ်ဖိသ့ၣ်တဖၣ်. God said that I came to this world by myself, become man named Jesus Christ. ဘၣ်မနုၤအဃိန့ၣ် ကစၢ်ယွၤန့ၣ် ပျဲလီၤဖိခွါစီၤယ့ၣ်ၡူးခရံာ်ဟဲလီၤဆူဟီၣ်ခိၣ်အံၤ မ့ၢ်ဒ်သိးဒီးက ပှၤဟီၣ်ခိၣ်ဖိကဲတၢ်မၤစၢၤလၢအဂီၢ်လီၤ. He come to this world as a second Adam and come to obey God as man and die on cross for us all, took our sin, give us hope, give us chance to become a perfect life. ဘၣ်မနုၤအဃိန့ၣ် အပျဲလီၤဖိခွါစီၤယ့ၣ်ၡူးခရံာ် ဒ်အၤဒၣ်ခံတဂၤအသိး လၢကဟဲလီၤ ဒီးကဟံးန့ၢ်ဟီၣ်ခိၣ်ဖိအတၢ်ဒဲးဘး အသံတပျ့ၤဆူညါအလီၢ် ဒီးမၤဟ့ၣ်က့ၤပှၤလၢတၢ်မူလီၤ. Like the Bible said in Philippians chapter 4 verse 13. ဒ်လံာ်စီဆှံသိၣ်လိဘၣ်အသိးလီၤ. ဖဲဖံလံးပံး 4 အဆၢဖိ 13 န့ၣ်, The Bible said, I can do all things through him who strengthen me. အဃိန့ၣ် ဖံလံးပံး 4:13 တဲဝဲဒၣ် ယမၤတၢ်ခဲလၢာ်သ့လၢပှၤလၢဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. Without God, we respond our own desire. မ့တမ့ၢ်လၢကစၢ်ယွၤတဂၤန့ၣ် ပနီၢ်ကစၢ်ဒၣ် ပကမူကစၢ်ဒၣ် ပမၤတသ့နီတမံၤဘၣ်. One day in Thailand, in Bangkok, announced not allow the people to cross the road their own desire. ဘၣ်မနုၤအဃိန့ၣ် တဘျီန့ၣ်လၢယိၤကီၢ်န့ၣ်နီၤ အဝဲသ့ၣ်တဖၣ်န့ၣ် ထံၣ်တၢ်ခွဲးတၢ်ယာ်လၢပှၤကညီတဖၣ်န့ၣ် ကခီဒၣ်တၢ်အဆၢသ့ၣ်တဖၣ်ဘၣ်. The government prepare the road special for the people can cross the road. ဘၣ်မနုၤအဃိလဲၣ်န့ၣ် ပဒိၣ်ပှၤတဖၣ်န့ၣ် ကတဲာ်ကတီၤဝဲဒၣ်အကျဲလၢပှၤဂီၢ်တဖၣ်န့ၣ် ကဘၣ်လဲၤန့ၣ်အိၣ်တဘိလီၤ. Without danger. မ့တမ့ၢ်လၢသ့ၣ်တဖၣ်န့ၣ်, And one day the one Chinese auntie carrying the bag and walk go to the market. ဒီးတဘျီန့ၣ် ပှၤတရူးဖိတဂၤန့ၣ် အဝဲလဲၤလၢ market ဒီးဝံဒၣ်ထူၣ်တဖျၢၣ်န့ၣ်, And then they cross the road. ဒီးဖဲန့ၣ်အဝဲဒၣ်ခီဒၣ်ကျဲတဘိန့ၣ်, The police call her, Auntie, auntie, you cannot cross the road, you have to be 5 feet apart. ဖါတံၢ်ဧၢ လဲၤတဂ့ၤ, နမ့ၢ်လဲၤန့ၣ်နီၤ ပှၤက fine နၤမး အန့ၣ် 50 ဘး တဲဝဲဒၣ်. Oh, Oh, the auntie very angry, took all the wallet and give the 100 for the police. ပှၤဖဲန့ၣ်ဖဲန့ၣ် တံၤတဂၤန့ၣ်နီၤ အဝဲဒၣ်ထုးထီၣ်ဝဲဒၣ်အစုလၢ အဝဲဆံထုးန့ၣ် ဟ့ၣ်ဝဲဒၣ် 100 န့ၣ်. After get the money to the police, 100, she carry the bag and walk back. စးထီၣ်ဖဲပလံၤတဂၤန့ၣ်ဘၣ်စုလီၤခဲန့ၣ် အဝဲဝံၤဒီးထုးထီၣ်က့ၤဒၣ်လီၤ. The police said that, "Auntie, auntie, you should not go. You give me 50 baht. Give me 100. I buy you only 50 baht. I give you the change." အဃိန့ၣ် ပလံၤတဲဒၣ် သးဟ့ၣ်သး 100 လီၤ သးဟ့ၣ်နၤ 100 လီၤမး. And the auntie said that, "Oh, no need, no need to give me the change. Later, I will come back to cross the road again." မၤလီၤဃိလဲၣ်န့ၣ်မး တလိၣ်နဟ့ၣ်သး 100 ဘၣ်, ဆူညါတဘျီန့ၣ် သးကဟဲဒီးသးခီဒံးကျဲဝဲဒံး တဲဝဲဒၣ်. Oh my goodness, the police said that, "Oh, နကသံဧါ. There are many people know the law, what is right and wrong." ဘၣ်မနုၤအဃိလဲၣ်န့ၣ် ပှၤကိးဂၤန့ၣ်သ့ၣ်ညါကျဲလၢကဘၣ်လဲၤဝဲလီၤ, အဘၣ်ကမၣ်န့ၣ်သ့ၣ်ညါဝဲလီၤ. All the religions come to this world teach you good, but no one can do good. တၢ်ဘူၣ်တၢ်ဘါန့ၣ်သိၣ်လိပှၤလၢပကမၤတၢ်ဂ့ၤလီၤ. ဘၣ်ဆၣ်သနာ်က့န့ၣ် ပှၤဒ်အဂၤန့ၣ် မၤတၢ်လၢအကဘၣ်န့ၣ်အိၣ်လီၤ. Oh, the auntie, like this auntie, they know the government announcement, but she would like to respond her own desire. ဘၣ်မနုၤအဃိလဲၣ်န့ၣ် သ့ၣ်ညါကစီဒီလီၤ, ပှၤတဂၤအံၤန့ၣ်နီၤ အိၣ်ဒီးတၢ်သိၣ်တၢ်သီလၢကဘၣ်လဲၤဝဲ ကဘၣ်ကိးဝဲ, ဘၣ်က့တလဲၤန့ၣ် အအိၣ်ဒီးအနီၢ်ကစၢ်အတၢ်ဆိကတၢၢ်လၢကဘၣ်မၤဝဲလီၤ. That's why our Christian and religious very different. ဘၣ်မနုၤအဃိလဲၣ်န့ၣ် လီၤဆီပှၤခရံာ်ဖိတၢ်ဘူၣ်တၢ်ဘါသ့ၣ်တဖၣ်န့ၣ် ပတၢ်မူလီၤဆီန့ၣ်ပှၤဂီၢ်ဂၤသ့ၣ်တဖၣ်လီၤ. That's why many ask, what is different from the religious and Christian? ဒ်သိးဒီးအဃိန့ၣ် ပှၤဒ်အဂၤသံကွၢ်ဝဲလီၤ, တၢ်လီၤဆီဒ်လဲၣ် ပှၤခရံာ်ဖိ ဒီးတၢ်ဘူၣ်တၢ်ဘါန့ၣ် လီၤဆီဒ်လဲၣ်. All the religions have to follow the law, but no one can follow the law go to heaven. But Christian is different because Jesus Christ come to this world to help us, not to teach us. ဘၣ်မနုၤအဃိလဲၣ် တၢ်ဘူၣ်တၢ်ဘါန့ၣ် အိၣ်ဒီးတၢ်သိၣ်တၢ်သီလီၤ. ပှၤကိးဂၤန့ၣ် ကဘၣ်အိၣ်မူဒ်တၢ်သိၣ်တၢ်သီအသိးလီၤ. ဘၣ်ဆၣ်မ့ၢ်ကစၢ်ယ့ၣ်ၡူးခရံာ်န့ၣ်အသိးဘၣ်. He come to this world as man, no place to sleep. He also grow up, okay, to do the mission, obey God. Because of God sent by himself. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲဟဲလီၤဆူဟီၣ်ခိၣ်အံၤန့ၣ် ကပာ်လီၤအလီၢ်မံအခိၣ်သဃၢၤအလီၢ်တၢ်လီၢ်တၢ်ကျဲတအိၣ်လၢအဂီၢ်ဘၣ်. ဟဲနီၤ ဒီးမၤတၢ်မၤလီၤမၤဒ်အပၢ်တၢ်ဘၣ်သးအသိးလီၤ. Now we are also thank God so much, everyone to follow Christ. We remember all the time the grace of God. Jesus Christ come to this world to help us to become a perfect life. ဘၣ်မနုၤအဃိလဲၣ်န့ၣ် ပှၤကိးဂၤဒဲး ပစံးဘျုးကစၢ်ယွၤလၢသူၣ်ပှၢ်လၢအအဲၣ်ကစၢ်ယွၤလီၤ. ကစၢ်ယ့ၣ်ၡူးခရံာ်ဟဲနီၤ မ့ၢ်ဒ်သိးဒီးကမၤစၢၤပှၤ, ကမၤဂ့ၤပှၤအဂီၢ်လီၤ. Are you happy? သးခုဧါ. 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 It's a Christmas time, the sweet December. We always come to the church with a နံၣ်ကမှံ. ဒီးဒ်သိးလၢပကိးသုး sweet December န့ၣ် ပှၤဂၤ ပှၤကိးဂၤဒဲးဟဲဒီးပှၤတၢ်သူၣ်ကံၢ်သးတၢ်နံၣ်မှံလီၤ. နံၣ်ကမှံဧါ. နံၣ်မှံဧါ. Someone, then if you happy, you say each other, သးခုလၢထံမၤနၢ်. ဘၣ်ဆၣ်ဒီး ပမ့ၢ်တဲလၢပသးခုန့ၣ် ပှၤလၢနခိၣ်လၢဃၢၤန့ၣ် စံးကဒီးတ့လိာ်သးန့ၣ် သးခုအါနီၤ, သးခုဒိၣ်မး. ကဲ ပှၤလၢပှၤကပၤန့ၣ် Why you talk each other, not talk with me, သးခုထံမၤနၢ်. တဘၣ်ကွၢ် ပူတရူးဘၣ် လၢသုခိၣ်သုဃၢၤနီၤ. That's why today the Bible said that because of Trinity of God, God, Jesus have his job to die on cross for us all. And Jesus said that the Holy Spirit will come to empower your life. ဒ်န့ၣ်အဃိန့ၣ် ကစၢ်ယ့ၣ်ၡူးခရံာ်လီၤဆူဟီၣ်ခိၣ်အံၤ, ဒီးဟ့ၣ်ပှၤလၢယွၤသးစီဆှံ ကမၤလၢကအိၣ်မူလၢပတၢ်အိၣ်မူအပူၤ, ဒီးပကမၤဒ်ကစၢ်ယွၤတၢ်ဘၣ်သးအသိးလီၤ. First, when the Holy Spirit come upon you, တမံၤ ဖဲကစၢ်ယွၤသးစီဆှံ လုၢ်ဘၢပတၢ်အိၣ်မူန့ၣ်, without God live in our heart, we don't have a character like Jesus. မ့တမ့ၢ်လၢကစၢ်ယ့ၣ်ၡူးခရံာ်အသးစီဆှံအိၣ်လၢပူၤန့ၣ် ပကအိၣ်မူလီၤဂာ်ဒ်ကစၢ်ခရံာ်အတၢ်သံၣ်ကဲပှၤသးတသ့ဘၣ်. First, when the Holy Spirit come upon us, we have a character like Jesus. ဘၣ်မနုၤအဃိလဲၣ်န့ၣ် ဖဲကစၢ်ယွၤသးစီဆှံမ့ၢ်လုၢ်ဘၢပတၢ်အိၣ်မူန့ၣ် တၢ်တမံၤန့ၣ် ပကအိၣ်ဒီးတၢ်သံၣ်ကဲပှၤလၢအလီၤဂာ်ဒ်ကစၢ်ယ့ၣ်ၡူးခရံာ်အသိးန့ၣ်လီၤ. This happened in verse 12 and 13, about the Colossians. လံာ် 1 ကရံၣ်သူး ကလီးစဲအဆၢဒိၣ် 1 အဆၢဖိ 12, 13 န့ၣ် တဲဝဲဒ်အံၤလီၤ. As God chosen people, we, our life like Jesus, holy. You see, many can you read 12 and 13. ဖဲန့ၣ်တဲဝဲဒ်လဲၣ်, အဝဲဖဲကလီးစဲ 3:12, 13 န့ၣ် မၤသးဒ်န့ၣ်ဒီး ဒ်ပှၤလၢယွၤဃုထၢအီၤ ပှၤစီဆှံ, ဒီးပှၤလၢတၢ်အဲၣ်အီၤသ့ၣ်တဖၣ်အသိးန့ၣ်, ဃုာ်ဒီးသိးဒီးတၢ်သးကညီၤ, တၢ်မၤဂ့ၤတၢ်, တၢ်ဆီၣ်လီၤသး, တၢ်သးစူၤ, တၢ်ဝံသးစူၤသ့ၣ်တဖၣ်တက့ၢ်. ဝံသးစူၤလိာ်သုသး, ဒီးပှၤတၢ်ကမၣ်မ့ၢ်အိၣ်ဒီး ပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ် မၤသုဝဲဒ်တၢ်အသိးစ့ၢ်ကီးတက့ၢ်. As the Christian life, you live at home or anywhere, you show Christ, the character of Christ, to others can see Christ in your life. အဃိန့ၣ် ဒ်မ့ၢ်ပှၤခရံာ်ဖိသ့ၣ်တဖၣ်အသိးန့ၣ် ပတၢ်အိၣ်မူ ပကပာ်ဖျါထီၣ် ခရံာ်အတၢ်အိၣ်မူသကဲးပဝး ဒ်သိးပှၤထံၣ်ခရံာ်လၢပပူၤကသ့ဝဲကန့ၢ်အဂီၢ်န့ၣ်လီၤ. You check, you have all this or not? သုအိၣ်ဒီးတၢ်သ့ၣ်တဖၣ်အံၤကစီဒီဧါ, အန့ၣ်သုကွၢ်လၢသုသးန့ၣ်. Yes, Jesus have so, have more love, compassion, kindness, and you have humility, gentleness, patience, and have or not? ဘၣ်မနုၤအဃိလဲၣ်န့ၣ် ဖဲတဲဝဲဒ်လဲၣ်, တၢ်ဝံသးစူၤ, ဝံသးစူၤသုသးဒီး တၢ်ဖျါတၢ်ကမၣ်, ပျၢ်လိာ်သုသး, ဒ်ကစၢ်ခရံာ်ပျၢ်သုတၢ်အသိးန့ၣ် တၢ်သ့ၣ်တဖၣ်မ့ၢ်အိၣ်လၢပပူၤကစီဒီဧါ. The character like Jesus, he also have forgiveness. ခရံာ်အတၢ်သကဲးပဝး ဒီးဘၣ်လၢပပူၤတကးဒံးဘၣ်န့ၣ် ပကဘၣ်ပျဲလၢတၢ်ပျၢ်ဖှိၣ်ပှၤဂၤတၢ်ကမၣ်စ့ၢ်ကီး အိၣ်လၢပပူၤစ့ၢ်ကီးလီၤ. The word 13, you can read. ဖဲ 13 န့ၣ် တဲဒ်လဲၣ်, ဝံသးစူၤလိာ်သုသးဒီးပှၤတၢ်ကမၣ်မ့ၢ်အိၣ်ဒီး ပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ် မၤသုဝဲဒ်တၢ်အသိးစ့ၢ်ကီးတက့ၢ်. That's why our Christian life always to have forgiveness. အဃိန့ၣ် လၢတၢ်န့ၣ်အဃိန့ၣ် ပဝဲပှၤခရံာ်ဖိအတၢ်အိၣ်မူန့ၣ် ထီဘိန့ၣ် ပကဘၣ်ပာ်ဖျါဒီးတၢ်ပျၢ်ပှၤဂၤတၢ်ကမၣ်န့ၣ်လီၤ. Today, if someone make you angry or have make trouble for you, can you forgive other? လီၤဆီဒၣ်တနံၤညါန့ၣ် ပှၤမ့ၢ်မၤကမၣ်သုတမံၤမံၤ, မ့ၢ်သုပျၢ်သုဒီပုၢ်ဝဲၢ်အတၢ်ကမၣ်သ့ဧါ ကဲဧါ. Can you forgive? Huh? ကဲဧါ, ပျၢ်ဒီပုၢ်ဝဲၢ်တၢ်ကမၣ်သ့ဧါ ကဲဧါ. May at church, I can forgive. At church, you say, "Oh, I can forgive. Like Jesus forgive us." Go back home. နၢ်ပၢၢ်လီၤမး, အစ့ၢ်ကီးန့ၣ် လၢ ဖိမ့ၢ်ဒ်ပတဲမ့ၢ်လီၤ ပကဲဘၣ်က့ၤလၢဟံၣ်န့ၣ် ပက့ၤလၢလီၤဂာ်လၢအလီၢ်လံၤအသိးလီၤ. Oh, someone, he said that, "Oh, it make me problem. I can wait 10 years. I can take revenge." ပှၤတဖၣ်န့ၣ် ပှၤနီၢ်တဲဒၣ်အါနီၤ ပှၤသ့န့ၣ် ပကခီဒံးဆၢကတီၢ်ဒံး ပကခီဒံး. How many times we did wrong and come to confess to God, "God, forgive me, please, for other." အစ့ၢ်ကီးန့ၣ် မ့ၢ်မၤကမၣ်န့ၣ် ဖဲဆူကစၢ်ယွၤကဒုးန့ၣ် ပတဲလၢကစၢ်ယွၤဧၢ ပျၢ်ယတၢ်ကမၣ် မ့ၢ်လီၤ, မ့ၢ်လၢပှၤဂၤတၢ်ကိးဒိၣ်မးလီၤ. မ့ၢ်လီၤ, မ့ၢ်ဧါ. Yeah, in front of a Putru, may go back home, remember. That's why today very important for our Christian life. လၢတၢ်န့ၣ်အဃိန့ၣ် လီၤဆီဆူအံၤ မ့ၢ်တၢ်ရ့ဒိၣ်မးလၢပှၤခရံာ်ဖိတဖၣ်အတၢ်အိၣ်မူအပူၤန့ၣ်လီၤ. Yeah. And the second, တၢ်ခံမံၤတမံၤ, when the Holy Spirit come upon us, ဖဲကစၢ်ယွၤသးစီဆှံ we have ပူၤန့ၣ်, we have a real love like Jesus. ပအိၣ်ကီးဒီးခရံာ်တၢ်အဲၣ်နီၢ်နီၢ် လၢအလီၤဂာ်ဒီးကစၢ်ခရံာ်လီၤ. Number 14. ဖဲ 14 န့ၣ် တဲဝဲဒ်လဲၣ်, တၢ်န့ၣ်တဖၣ်ခဲလၢာ်အဖီခိၣ် ကူထီၣ်သိးထီၣ်တၢ်အဲၣ်တၢ်ကွံလၢအမ့ၢ်တၢ်လၢတၢ်ပီၢ်ယၢ်ပှံၤစၢဃာ်တၢ်န့ၣ်တက့ၢ်. Yeah. We cannot find the real love like other men, only in God, Jesus. တၢ်အဲၣ်နီၢ်နီၢ်လၢပကထံၣ်လၢပှၤလၢပှၤဂီၢ်ပှၤဂၤတဖၣ်န့ၣ် ပဃုထံၣ်ဒံးသ့တန့ၢ်ဘၣ်, ထဲဒၣ်ကစၢ်ယ့ၣ်ၡူးခရံာ်တဂၤန့ၣ်လီၤ. God is love. God's love is agape love, is sacrifice love. ကစၢ်ယ့ၣ်ၡူးခရံာ်မ့ၢ်တၢ်အဲၣ်နီၢ်နီၢ်လီၤ. မ့ၢ်တၢ်အဲၣ်လၢအလၢအပှဲၤလီၤ. Love, God's love, not like man love. ကစၢ်ယ့ၣ်ၡူးခရံာ်အတၢ်အဲၣ်န့ၣ် တလီၤဂာ်ဒ်သိးဒီးပှၤကညီပှၤကူပှၤတၢ်အဲၣ်ဘၣ်. Yeah, man love just temporary. ပှၤကညီအတၢ်အဲၣ်န့ၣ်မ့ၢ်အတၢ်အိၣ်ဆိးတလီၢ်လီၤ. Oh, when you fall in love someone, လီၤဂာ်ဒ်သိးဒီးပအဲၣ်ပှၤလၢအပူၤကွံာ်အသိးန့ၣ်, oh, every time you look at each other, you say that, "I love you." လၢအပူၤကွံာ်န့ၣ် ပမ့ၢ်ထံၣ်သးလီၤဆီ ဖဲဆၢကတီၢ်န့ၣ် ယအဲၣ်နၤ, I miss you. ယသ့ၣ်နီၣ်နၤ, အကအဲၣ်နၤ, အကအဲၣ်နၤ. After marriage, ကအဲၣ်နၤတအိၣ်ဘၣ်. တၢ်လၢဖီသးဝံၤန့ၣ် ယတအဲၣ်နၤလၢၤဘၣ်. ကအဲၣ်နၤ, ကအဲၣ်နၤ, later I kill you. လၢခံန့ၣ် ယအဲၣ်ဝဲလၢခံန့ၣ် ကဲလၢယထူတကျၢၤနၤ. That's man love is not like God's love. တၢ်န့ၣ်အဃိန့ၣ် ပှၤကညီတၢ်အဲၣ်တဒ်သိးဒီးကစၢ်ယွၤအတၢ်အဲၣ်ဘၣ်. God's love never, never surrender. God's love always sacrifice. ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်ဟ့ၣ်လီၤအသး, လုၢ်ထီၣ်အသးလၢပဂီၢ်န့ၣ်လီၤ. တမ့ၢ်တၢ်အဲၣ်တဆိတလီၢ်ဘၣ်. The Bible said that 2 Corinthians chapter 5. လံာ်စီဆှံသိၣ်လိပှၤလၢခံကရံၣ်သူးအဆၢဒိၣ် 5 ပူၤ Verse 14 to 15. 14 ဒီး 15 န့ၣ် Yeah, the Bible said that God's love in our heart. ပကဖးလံာ်စီဆှံအပူၤနီၤ လီၤတံၢ်တစဲးဖိ Yeah, do not live for your own benefit. Yeah, we can read. Second Corinthians chapter 5, verse 14 to 15. အဝဲဒၣ်ခံကရံၣ်သူးအဆၢဒိၣ် 5, 14, 15 န့ၣ် တဲဝဲဒ်အံၤ, အဂ့ၢ်ဒ်အံၤ, ခရံာ်အတၢ်အဲၣ်တၢ်ကွံထိၣ်ဂဲၤပှၤ လၢပဆိကမိၣ်တၢ်ဒ်အံၤ, ပှၤတဂၤမ့ၢ်သံလၢပှၤခဲလၢာ်အဂီၢ်ဒီး, မ့ၢ်မးပှၤခဲလၢာ်သံတ့ၢ်လံလီၤ. ဒီးပှၤတဂၤသံဝဲလၢပှၤခဲလၢာ်အဂီၢ်, ဒ်သိးပှၤလၢအမူဝဲတဖၣ် သုတမူလၢာ်လၢအဂီၢ်ဒၣ်ဝဲတဂ့ၤ, မ့ၢ်လၢပှၤလၢအဒိးသ့အသးလၢအဃိ, ဒီးဂဲၤဆၢထၢၣ်က့ၤဝဲလၢ ဂဲၤဆၢထၢၣ်က့ၤဝဲတဂၤအဂီၢ်လီၤ. That's why God's love in your heart. လၢတၢ်န့ၣ်အဃိန့ၣ်ဒီး ကစၢ်ယ့ၣ်ၡူးခရံာ်အတၢ်အဲၣ်လၢနသးပူၤန့ၣ် Without God in your heart, you try to love someone, you cannot. မ့တမ့ၢ်လၢကစၢ်ခရံာ်အတၢ်အဲၣ်လၢနပူၤန့ၣ် နကကျဲးစၢးအဲၣ်ပှၤလၢအဂၤန့ၣ် တမ့ၢ်တၢ်လၢအညီဘၣ်. You cannot love others by yourself. နကအဲၣ်ပှၤအဂၤလၢနတၢ်ကူၣ်သးတသ့ဘၣ်. You have to love others only you let God love in your heart. နအဲၣ်ပှၤလၢနဃိာ်ဃုာ်သ့ဝဲ ခီဖျိနပျဲကစၢ်ယ့ၣ်ၡူးခရံာ်အိၣ်လၢနတၢ်အိၣ်မူအပူၤအဃိန့ၣ်လီၤ. Let God work in our life. ပျဲကစၢ်ယွၤမၤတၢ်လၢနတၢ်အိၣ်မူအပူၤ. In Thailand, လၢယိၤကီၢ်န့ၣ် my ministry, teaching about the family life. လၢတီလၢယိၤကီၢ်န့ၣ် တၢ်သိၣ်လိဘၣ်ဃးဒီးခရံာ်ဖိအဃီဖိအတၢ်အိၣ်မူအဂ့ၢ်အကျိၤ. Because this program come from Canada. ဒီးတၢ်ရဲၣ်တၢ်ကျဲၤန့ၣ် အိၣ်ထဲလၢကီၢ် Canada ခီဒ်န့ၣ်. Yeah, and also me and my wife to join to study the Bible, the family teaching there. ဒီးဖဲန့ၣ်အဆၢကတီၢ်န့ၣ် သးဒီးသးမါန့ၣ် သးနုာ်လီၤဒီးသိၣ်လိတၢ်ဘၣ်ဃးဒီးတၢ်သိၣ်လိ And my program set in Bangkok, 2,500 pastor and church leader come and join with my program already. ခီဖျိတၢ်သိၣ်လိခရံာ်ဖိဃီဖိတၢ်အိၣ်မူအဂ့ၢ်အကျိၤဒီး လၢခံန့ၣ် ခရံာ်ဖိဃီဖိနီၤ ပှၤ 2,500 ဂၤနီၤ အဒၣ်ဟဲမၤဃူမၤသကိးတၢ်လၢတၢ်ဘျၢကတီၢ်အံၤန့ၣ်လီၤ. Everywhere have a family problem. တၢ်လီၢ်တတီၤ တၢ်လီၢ်ကိးပဒဲးန့ၣ် အိၣ်ဒီးခရံာ်ဖိဃီဖိတၢ်ဂ့ၢ်ကီသ့ၣ်တဖၣ်လီၤ. Because they don't know how to let God to conquer their life. God's love always in their life. ဘၣ်မနုၤအဃိလဲၣ်န့ၣ်နီၤ, ယွၤအတၢ်အဲၣ်တၢ်ကွံ ယွၤတၢ်ကဟုကယာ်လၢအသ့ၣ်တဖၣ်အတၢ်အိၣ်မူပူၤန့ၣ် မ့ၢ်တၢ်လၢအရ့ဒိၣ်ဒိၣ်မး. The one couple all come and talk with me before the program running. ဟံၣ်ဖိဃီဖိတဒူၣ်န့ၣ် တဘျီန့ၣ် ဟဲက့ၤဆူအဝဲဒၣ်အိၣ်ဖဲတၢ်မၤလိဝံၤလီၢ်ခံန့ၣ် The one uncle, 67 years old, come together with his wife. ပၢ်ဝဲပှၤတဂၤန့ၣ် အိၣ်ဝဲဒၣ် 60 နီၤ, 67, 67 နံၣ် ဟဲဆူအမါအအိၣ်န့ၣ် Yeah, he told, "Pastor, pastor, before married, oh, we are as a girlfriend, boyfriend, we love each other so much. Yeah. And then we promise each other, after married, we not call name, we call honey." လီၤဆီဒၣ်တၢ်နီၤ အဝဲပှၤဟံၣ်ဖိဒူၣ်လီၤ, အဝဲတဲဝဲဒၣ် ဟဲဆူတၢ်အိၣ်ဖှိၣ်သရၣ်တဲဒၣ် တၢ်အိၣ်ဖှိၣ်သရၣ်ဧၢ, တၢ်အိၣ်ဖှိၣ်သရၣ်ဧၢနီၤ, လၢအပူၤကွံာ်န့ၣ်မ့ၢ် အဝဲတကျဲသးမါတၢ်ဝံၤလီၢ်ခံန့ၣ်မ့ၢ် သးကီၢ်သးမါသးကီၢ်လိာ်သးန့ၣ် အိၣ်ထဲတၢ်အဲၣ်တၢ်ကွံလီၤ. Yeah, we promise each other, call Kennesaw, Kennesaw, Kennesaw. After married, my wife not call me Kennesaw, call me Tui. အဝဲန့ၣ်သ့ၣ်ဒၣ် လၢအပူၤကွံာ်မ့ၢ် ပတဲလၢအိၣ်ဒီးတၢ်ဃူတၢ်မုာ်တၢ်ဒိး ဘၣ်ဆၣ်သနာ်က့န့ၣ် ပထံၣ်လၢလၢခံန့ၣ် ကဲထီၣ်က့ၤတၢ်အဲၣ်ဘၣ်ဟံၣ်ဖိဃီဖိ He told me, "I don't know what's happened." သးတသ့ၣ်ညါတၢ်မနုၤကဲထီၣ်သးလဲၣ်. Because of man love that expect other to respond. ဘၣ်မနုၤအဃိလဲၣ် ခီဖျိလၢပှၤကညီအတၢ်အဲၣ်န့ၣ် အါဒိၣ်န့ၢ်ဒံး တၢ်အိၣ်တၢ်ဂၤလၢကဘၣ်ဖံးမၤအဃိလီၤ. If you know God's love, like God's love always sacrifice, also to make the more happy for other to live. ဘၣ်မနုၤအဃိလဲၣ် နမ့ၢ်သ့ၣ်ညါကစၢ်ယွၤအတၢ်အဲၣ် တၢ်ကစၢ်ယွၤအတၢ်အဲၣ်န့ၣ် မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်အဃိဒီး နကသ့ၣ်ညါတၢ်အဲၣ်ပှၤလၢအဂုၤအဂၤတဖၣ်ဧါ. Oh, many people before married, oh, like a fall in love each other, like a live as a free promotion. Right? You know free promotion? To the shopping mall, have free promotion, everyone happy. Ah, free. I like free. ဘၣ်မနုၤအဃိလဲၣ်န့ၣ် လီၤဂာ်ဒ်သိးဒီး ယချုးလၢတၢ်ဖီသးဝံၤတဖၣ်န့ၣ် အိၣ်ဒီးတၢ်အဲၣ်တၢ်ကွံလီၤဂာ်ဒ်သိးနလဲၤလၢ နလဲၤပှ့ၤယၤလၢဘၣ်ကဲဖးဒိၣ်နီၤ သူၣ်ဖှံသးညီ သူၣ်ဖှံသးညီန့ၣ် After married, no free anymore. ဘၣ်ဆၣ်သနာ်က့န့ၣ်ဒီး ဖဲဖီသးဝံၤန့ၣ် တၢ်လၢအကဘျ့န့ၣ် တအိၣ်ဘၣ်. Oh, before married, we can do everything. Oh, need coke, coke. Need food, food. After married, no coke. no food. လီၤဆီဒၣ်တၢ်ဒ်န့ၣ်အသိးလီၤ. တချုးလၢပဘၣ်တတီ ပမ့ၢ်တဲလၢသူၣ်ဒၢခါဒုဒီး နဲၣ်ဒီးအီၣ်တၢ်န့ၣ်ဒီးအိၣ်တၢ်န့ၣ် တၢ်ချၢစ့ၢ်ကီးတဘၣ်စးလီၤ. မ့ၢ်က့ၤတုၤလၢ တ့လီၤဖျီသးဝံၤလီၢ်ခံန့ၣ် တၢ်ဃိတၢ်ယၢ်တအိၣ်လၢၤဘၣ်နီၤ. That's why the First John chapter 4, 7 to 5. အဃိန့ၣ် 1 ယိၤဟၣ် အဆၢဒိၣ် What the Bible says. 1 ယိၤဟၣ် 4, 7 ဒီး 10 ပကဖးလၢလံာ်စီဆှံပူၤနီၤ. And you listen to the Bible. It's true, God is love. And when you love God, oh, you also have more love. ကဲနီၤ, 1 ယိၤဟၣ် 4, 7 တုၤ 10 န့ၣ် တဲဝဲဒ်အံၤ, ပှၤလၢတၢ်အဲၣ်အီၤသ့ၣ်ဧၢ, မ်ပအဲၣ်လိာ်ကွံလိာ်ပသးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, ဒီးကယဲၢ်ပှၤလၢအအဲၣ်ဝဲတဂၤလၢ်လၢ်န့ၣ် အိၣ်ဖဲလၢယွၤဒီးသ့ၣ်ညါယွၤလီၤ. ပှၤလၢအတအဲၣ်ဘၣ်န့ၣ်တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. That's why the Bible teaching in the past, like a priest that know how to teach the Bible. အဃိန့ၣ် လီၤဂာ်ဒ်သိးလၢအပူၤကွံာ်န့ၣ် ပှၤသိၣ်လိတၢ်သ့ၣ်တဖၣ်န့ၣ် ပှၤလၢတသိၣ်လိတၢ်ဒ်လံာ်စီဆှံတဲဝဲအသိးဘၣ်. The Pharisee and Sadducee come and ask Jesus, "Master, Master, what the greatest the Ten Commandments?" အဃိန့ၣ် ပှၤသ့ၣ်တဖၣ်တၢ်သိၣ်တၢ်သီ ပှၤဖၤရံၤၡဲ စဒူကဲတဖၣ်န့ၣ် ဟဲဆူကစၢ်ခရံာ်အအိၣ်, ကစၢ်ခရံာ်, ကစၢ်ခရံာ်ဧၢ, တၢ်အုၣ်လီၤအးလီၤအသီလၢလံာ်စီဆှံန့ၣ်မ့ၢ်တၢ်မနုၤသ့ၣ်တဖၣ်လဲၣ်. They can memorize all the Ten Commandments good. တၢ်တိၢ်နီၣ်ဖံးဃာ် ကစၢ်ယ့ၣ်ၡူးခရံာ်အတၢ်အိၣ်မ့ၢ်တၢ်လၢအဂ့ၤလီၤ. They try to come to show his knowledge in front of Jesus. အဒၣ်ဟဲဝဲ ဒီးပာ်ဖျါတၢ်သ့ၣ်ညါနၢ်ပၢၢ်ကစၢ်ခရံာ်မဲာ်ညါ. And ask Jesus, "What the great of Ten Commandments?" ဒီးဖဲန့ၣ်သံကွၢ်ကစၢ်ယ့ၣ်ၡူးခရံာ်လီၤ. And Jesus said, တၢ်လီၤအါထံဆံမ့ၢ်တၢ်မနုၤလဲၣ်. And Jesus answer, not answer the Ten Commandments. Jesus said that all the Ten Commandments concise or two. ဘၣ်မနုၤအဃိလဲၣ်န့ၣ် ကစၢ်ခရံာ်တစံးဆၢမ့ၢ်ကဲန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် တၢ်အုၣ်လီၤအီလီၤန့ၣ် အိၣ်ဒီးတၢ်ခံမံၤလီၤ. You also many house also have a Ten Commandments on the wall. ဘၣ်မနုၤအဃိလဲၣ်န့ၣ် ပှၤအါဒုအါစု အါဒုအါဂၤန့ၣ် ဖံးကပၤန့ၣ် ဘၣ်တၢ်ကွဲးဒီးတၢ်အုၣ်လီၤအီလီၤသ့ၣ်တဖၣ်လီၤ. But Jesus said that the great Ten Commandments, first, love God more with all your heart. တၢ်တမံၤလၢကစၢ်ခရံာ်တဲန့ၣ် တၢ်တမံၤန့ၣ် အဲၣ်ယွၤနကစၢ်လၢနသူၣ်ကံၢ်နသးလဲၣ်. With all your soul, with all your strength, with all your mind, မ့ၢ်ဧါ. အဲၣ်နတၢ်ကူတၢ်ဆး အဲၣ်အီၤတုၤနသးလၢာ်, မ့ၢ်ဧါတဲဝဲဒၣ်. Only you love God, you will love your neighbor. နမ့ၢ်အဲၣ်ကစၢ်မ့ၢ်သ့န့ၣ် နကအဲၣ်ပှၤနီၢ်ခိကသ့လီၤ. Everyone said that I love God. I ask you today, love God, huh? ကဲ သးကစၢ်ဘၣ်တနံၤညါန့ၣ် ပှၤကိးဒဲးမ့ၢ်သုအဲၣ်ကစၢ်ယွၤဧါ. အဲၣ်ကစၢ်ယွၤ, အဲၣ်ကစၢ်ယွၤ, အဲၣ်ကစၢ်ယွၤ အဲၣ်ဆၢ အဲၣ်ကစၢ်ယွၤ အဲၣ်အါအါကလၢာ်လၢာ်ဟံ မ့ၢ်ဧါ. You have to အဲၣ်ကစၢ်ယွၤ everywhere, not only at church. တၢ်န့ၣ်အဃိန့ၣ် ပမ့ၢ်တဲလၢပအဲၣ်ကစၢ်ယွၤန့ၣ် တမ့ၢ်ထဲပအဲၣ်လၢသရိာ်ပူၤဘၣ်. Have to always learn myself how to love God, how to love God. ထီဘိန့ၣ် သးသံကွၢ်လိာ်သးလီၤ. ဘၣ်အဲၣ်ကစၢ်ယွၤ, ဘၣ်အဲၣ်ကစၢ်ယွၤ. ဆီလီၤတၢ်ကစၢ်. နကဘၣ်ဆီၣ်သးလၢကစၢ်ယွၤအဖီလာ်. ဆီလီၤတၢ်ကစၢ်ယွၤအါအါ တၢ်ဃူတၢ်ဖိး. နမ့ၢ်ဆီၣ်သးလၢကစၢ်ယွၤအဖီလာ် နကဒိးန့ၢ်တၢ်ဃူတၢ်ဖိးလီၤ. တၢ်ဃူတၢ်ဖိးအါအါ. နမ့ၢ်ဒီးတၢ်ဃူတၢ်ဖိးအါအါန့ၣ်, ဆီလီၤတၢ်ကစၢ်ယွၤအါအါ တၢ်ဃူတၢ်ဖိးအါအါ လံာ်မူခိၣ်ဖိအါအါ နံၣ်ကမှံအါအါ ဟီၣ်တၢ်အိၣ်ဘၣ်. ဆီၣ်သးလၢကစၢ်ယွၤအဖီလာ်, နကတၢ်ဃူတၢ်ဖိး ဒီးပနဟံၣ်ကမံၤဟံၣ်မူၤဃီပၢၤ, ဒီးဖဲန့ၣ်တၢ်အိၣ်တၢ်ယၢၤတအိၣ်ဘၣ်. နပၢၢ်ဧါ, အိၣ်တုၤလၢတဲပကညီ. နပၢၢ်. တံၢ်ယၤ, ဖုတလူၤတဲအါအါတံၢ်ယၤဘၣ်. That's why today very important for to show God's love in your life. လၢတၢ်န့ၣ်အဃိန့ၣ် ပကပာ်ဖျါထီၣ်ကစၢ်ယွၤအတၢ်အဲၣ်လၢပတၢ်အိၣ်မူအပူၤ. You cannot love other without love God. နမ့ၢ်တအဲၣ်ကစၢ်ယွၤန့ၣ် နကအဲၣ်ပှၤနဃုနခိၣ်နကသ့ဘၣ်. You cannot show to love other to follow the law. နကဒုးနဲၣ်ပှၤဂၤတဖၣ်လၢကပီၢ်ကစၢ်ယွၤအကျဲန့ၣ်တသ့ဘၣ်. Can you follow all the law? ဆိကမိၣ်ယဲလဲၣ် ပပီၢ် ပီၢ်တၢ်သိၣ်တၢ်သီခံသ့ဧါ န့ၣ်ဧါ. I'm not a good example. I'm not good example. ဘၣ်မနုၤန့ၣ် သးနီၢ်ကစၢ်ဒၣ် နီၢ်ကစၢ်ယဲန့ၣ် ယတမ့ၢ်တၢ်ဒိးတဲာ်လၢအဂ့ၤဘၣ်. Oh, I always remember that time. သးသ့ၣ်နီၣ်က့ၤတၢ်ဆၢကတီၢ်တဘျီ. Oh, many, many Christians have to put the fish, right? The Christian fish at the back of your car. ဘၣ်ဒီးခဲလၢာ် တၢ်လၢပှၤခရံာ်ဖိအါတက့ၢ်န့ၣ် ပာ်ညါအဂီၢ်လၢအကါလီၢ်ခံန့ၣ် Sometimes put the cross on the back of your car. ဒီးဘၣ်ဒီးခီန့ၣ် လၢကါလီၢ်ခံန့ၣ် ပာ်ဘၣ်ဒီးအထူၣ်စုညါမး. Many times I see on my friend Pastor Manny. ဒီးသးထံၣ်ဝဲသးဖိသးသကိးတၢ်ဖိသရၣ်တဖၣ်န့ၣ် ဘျုးဂၤယမၤဒ်န့ၣ် When he drive the car, ဖဲအနီၣ်အကါဆၢကတီၢ်န့ၣ် They always complain, "Why too slow? Too slow. Why turn right, turn right, not turn right, huh?" Complain a lot. ဒီးတဘျီခီန့ၣ် ပကဒူကဒ့တၢ်အါဒိၣ်မး ကဘၣ်လဲၤလၢအစ့အထွဲန့ၣ် လၢတၢ်မဲာ်ညါခိၣ်န့ၣ် ဖဲသးပအ့န့ၣ် You always say that love God, love God, but on the way, on the car, you hate people, why, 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 complain a lot. အဝဲမ့ၢ်တၢ်ဒိးတဲာ်တခါလီၤ. စံးဘျုးဖဲပနီၣ်ကါဆၢကတီၢ် ပှၤလၢပခိၣ်ပဃၢၤတဖၣ်န့ၣ် မ့ၢ်တဘၣ်သးန့ၣ် ပကဒူကဒ့တၢ်မး. When the Holy Spirit come in your life, you ဘၣ်က့န့ၣ် ဖဲသးစီဆှံန့ၣ် လၢနတၢ်အိၣ်မူအပူၤန့ၣ် Me as well. အဝဲန့ၣ်မ့ၢ်တၢ်တခါလၢ ယနီၢ်ကစၢ်ဒၣ်ယဲ One Sunday, I give the message at church, the greatest is love. တနံၤတနွံန့ၣ် သးဟ့ၣ်တၢ်ကစီၣ်ဘၣ်ဃးဒီးကစၢ်ယ့ၣ်ၡူးခရံာ်တၢ်အဲၣ်လၢသးတၢ်အိၣ်ဖှိၣ်န့ၣ် Oh, after message, many church members come, "Pastor, Pastor, oh, today very good." ဖဲသးဟ့ၣ်တၢ်ကစီၣ်အိၣ်လီၢ်ခံန့ၣ် သးဒီပုၢ်တဖၣ်န့ၣ် ဟဲဆူတၢ်အိၣ်တဲဒၣ်, တၢ်အိၣ်သရၣ်ဧၢ, တၢ်ကစီၣ်မုာ်ဒိၣ်မးလီၤ. After church service, we have to go to visit someone house. ဖဲတၢ်ဘါဝံၤလီၢ်ခံန့ၣ် သးဘၣ်လဲၤအိၣ်သကိးတၢ်အိၣ်ဖှိၣ်တဂၤဟံၣ်. And the new church member, "Pastor, Pastor, can I follow you on the way?" ဒီးဖဲန့ၣ်တၢ်အိၣ်ဖှိၣ်ခံဂၤတဲဒၣ်, မ့ၢ်သးလၢပီၢ်နခံသ့ဧါ တဲဝဲဒၣ်. I said, "Oh, good, come, come." ကဲ သးတဲသ့လီၤ ဟဲပီၢ်သးခံလီၤ တဲဝဲဒၣ်. On the way, I drive နီၣ်ကါ ကယီကယီ very good. ဖဲဆၢကတီၢ်ခါန့ၣ် သးစၢ်နီၣ်ကါန့ၣ် ကယီကယီလီၤ မုာ်ဒိၣ်မး. Oh, and one big bike, motorbike, vroom, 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 come across to my car, almost hit my car. ဒီးဖဲန့ၣ်န့ၣ် ပှၤတဂၤနီၣ်နီၣ်စဲးကဖးဒိၣ်န့ၣ် အဝဲဒ် သူပျးဝဲအသိးလီၤ. I condemn, "Go to die." ဒီးဖဲန့ၣ်သးတဲဒၣ် နကသံလီၤ တဲဝဲဒၣ်. Oh, I forgot. ဒီးဖဲန့ၣ် သးသးပ့ၤနီၣ်သး. A mirror, I look at the mirror, can see my two church members at the back. ဖဲန့ၣ်လၢမဲာ်ထံကျါန့ၣ် သးကွၢ်လီၤသးထံၣ်လၢသးတၢ်အိၣ်ဖှိၣ်ခံဂၤလၢသးလီၢ်ခံန့ၣ်. That's my goodness. I'm very shameful. ဖဲန့ၣ်သးမ့ၢ်စ့ၢ်ကီးဝဲဒၣ်. That one told me, "Your message today really good." ဒီးဖဲန့ၣ်လၢတဂၤဖဲန့ၣ်တဲဝဲဒၣ်, ဒီးတၢ်ကစီၣ်န့ၣ်မုာ်ဒိၣ်မးလီၤ တနံၤညါအံၤ. That day I almost died. ဆိလၢတနံၤညါသးကသံလီၤ. That's why I want to warn myself always. If you say love God, not just come from your mouth, from your heart. လၢတၢ်အဃိန့ၣ် ထီၣ်ဖဲန့ၣ် သးဒုးသ့ၣ်နီၣ်သုသးလၢ သးကဘၣ်အိၣ်ဒီးတၢ်ဘီၣ်သိၣ်လိာ်သးန့ၣ်လီၤ. I'm a pastor, I can teach or can encourage people, but I cannot follow, I cannot do the good action. ဘၣ်မနုၤအဃိလဲၣ် ဒ်အမ့ၢ်သးကဲတၢ်အိၣ်ဖှိၣ်သရၣ်တဂၤအသိးန့ၣ် သးသိၣ်လိတၢ်မ့ၢ်ဂ့ၤ သးဟ့ၣ်ဂံၢ်ဘါမ့ၢ်ဂ့ၤ ဘၣ်ဆၣ်က့န့ၣ် သးမၤဒ်သးတဲအသိးဘၣ်. That every time when I pray to God, God forgive me. Every time when I pray to God, confess God, I always remember the two church member always. ဖဲတၢ်အဃိန့ၣ် ဖဲသးဃ့ဘါထုကဖၣ်န့ၣ် သးဃ့လၢကစၢ်ယွၤကပျၢ်သးတၢ်ကမၣ် ဘၣ်န့ၣ်သးသ့ၣ်နီၣ်က့ၤတၢ်အိၣ်ဖှိၣ်ခံဂၤအံၤတၢ်လဲၤခီဖျိန့ၣ်လီၤ. မ့ၢ်ဧါ, မ့ၢ်ဧါ, ဝဲ တၢ်ကဲ တၢ်ကဲ. That's why every time the wonderful love from God can make us more happy, have a home sweet home. ဘၣ်မနုၤအဃိလဲၣ်န့ၣ် ထီဘိန့ၣ် လၢကစၢ်ယ့ၣ်ၡူးခရံာ် အတၢ်အဲၣ်တၢ်ကွံ အိၣ်ဆိးလၢပပူၤ ဒီးဖဲန့ၣ် ပှဲၤဒီးတၢ်သူၣ်ခုသးခုအါအါဂီၢ်န့ၣ်လီၤ. Oh, one of my two church member, husband and wife. Pastor, pastor, before marry and after marry, my husband never say love to me. ဘၣ်မနုၤအဃိလဲၣ်န့ၣ် အိၣ်သးအိၣ်ဒီးတၢ်အိၣ်ဖှိၣ်တဂၤမး အဝဲသ့ၣ်ဟဲလၢအအိၣ်ဒီးတဲဝဲဒၣ်, သရၣ်ဧၢ သရၣ်ဧၢနီၤ, ပတၢ်အဲၣ်တၢ်ကွံတဒ်သိးသးလၢအပူၤကွံာ်အသိးဘၣ်. And then the name Somsak, at the church. When I give the message, Somsak, can you stand up, say love to Pachini? အဝဲတဲဒၣ် သးတဲန့ၣ်အီၤနီၤ တၢ်တဲဝဲဒၣ်လၢစူးစၢ်နီၤအဂီၢ်န့ၣ် ဂဲၤဆၢထၢၣ်နီၤ ဒီးတဲဘၣ် တဲဘၣ်နီၤ လၢယအဲၣ်အီၤ. Because your wife told me you never say love to your wife. ဘၣ်မနုၤအဃိလဲၣ် နမါန့ၣ်တဲယၤမး လၢနတအဲၣ်အီၤဘၣ်အဃိန့ၣ်. And then Somsak, he stand up. ဒီးဖဲန့ၣ်အဝဲဒၣ်ဂဲၤဆၢထၢၣ်. And he said, Pachini, I love you. ဒီးဖဲန့ၣ်တဲဒၣ် ဖုတနံၤနီၤ ဖဲန့ၣ် မံၤကမံၤဒ်နီၤတလီၤ တဲသးအံၤနၤ. And the Pachini look at him. အဝဲဒ်န့ၣ် Oh my goodness, you need your husband to say love to you, but in the time come, you not accept. လၢအပူၤကွံာ်န့ၣ်တဲလၢ နလိၣ်နဝၤက့ၤနီၤ မ့ၢ်ကဲဖဲနဝၤတဲအခါန့ၣ် နတတူၢ်လိာ်ဘၣ်. How many times in our family? တၢ်အဃိန့ၣ် ပှဲၤဘျီလဲၣ် လၢ ခီဖျိတဖၣ်န့ၣ် If you love God, you can easily forgive others. အဃိန့ၣ် ပမ့ၢ်အဲၣ်ကစၢ်ယွၤန့ၣ် ပကသးပ့ၤနီၣ်က့ၤတၢ်တဖၣ်န့ၣ် သ့ညီညီနၤသ့လီၤ. Many family have problem because of lack of God's love in them. အဃိန့ၣ် ဟံၣ်ဖိဃီဖိသ့ၣ်တဖၣ်န့ၣ် ခီဖျိတအိၣ်ဒီးကစၢ်ယွၤအတၢ်အဲၣ်တၢ်ကွံအဃိဒီး တဘျုးဘၣ်ယွၤအတၢ်ဃူတၢ်ဖိးဘၣ်. မ့ၢ်ဧါ, မ့ၢ်ဧါ. Yeah. And then today, remember as a Christmas time, remember God's love. လၢတနံၤညါအံၤန့ၣ် သရၣ်က့ၤကစၢ်ခရံာ်အတၢ်အိၣ်ဖှိၣ်ဆိးက့ ဒီးသ့ၣ်နီၣ်က့ၤ ကစၢ်ယ့ၣ်ၡူးခရံာ်အတၢ်အဲၣ်စ့ၢ်ကီးတက့ၢ်. Can you say, speak each other? Can you speak each other? Can you speak each other? God loves you. မ့ၢ်သုကွၢ်သုလၢသုခိၣ်သုဃၢၤတဂၤ သုတဲလၢကစၢ်ယွၤအဲၣ်နၤ. One, two, three. God loves you. And I forgive you. ကစၢ်ယွၤအဲၣ်နၤ ဒီးယပျၢ်နတၢ်ကမၣ်. One, two, three. And I forgive you. ယပျၢ်နတၢ်ကမၣ်. မ့ၢ်ဧါ. မ့ၢ်. မ့ၢ်ဧါ. That's why if have like this, your church member will full of the church member. လၢတၢ်န့ၣ်အဃိန့ၣ် လၢပမ့ၢ်အိၣ်ဒီးတၢ်အဲၣ်ကစၢ်ယွၤ ပဒီပုၢ်တဖၣ်န့ၣ် အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးစ့ၢ်ကီးလီၤ. Because you come to worship God with the love of God, when you meet each other, နံၤကမှံအါအါ. တၢ်န့ၣ်အဃိန့ၣ် ဖဲလၢသရိာ်စိမိၤ ပမ့ၢ်အဲၣ်ကစၢ်ယွၤန့ၣ် ဒီးပကပာ်ထီၣ်တၢ်သူၣ်ခုသးခုတၢ်နံၤမှံအါန့ၣ်လီၤ. Can you smile? နကနံၤမှံသ့ဧါ. Come to the church, can you smile? နလဲၤတၢ်နံၤသ့ဧါ. Someone to the church, တၢ်ခုတၢ်ထံၣ်ဘၣ်နၤ. အဃိန့ၣ် ပတဲလၢဖဲလၢသရိာ်န့ၣ် ပတဲလၢပသးခုထံၣ်ဘၣ်မ့ၢ်ကဲန့ၣ် ပမ့ၢ်တၢ်တဂ့ၤအါဘၣ်မး. God loves you, but you look at each other, someone angry. God loves you. အစိၤလီၤန့ၣ် ပတဲလၢကစၢ်ယွၤအဲၣ်လီၤက့ၤန့ၣ် ပတၢ်ပာ်သူၣ်ပာ်သးပမဲာ်ချံအီၤတလီၤလၢ တၢ်ဒီးက့ၤဘၣ်. You come to the church, carry your face like this. Oh, people scary. ပဟဲလၢသရိာ် ပမ့ၢ်ဟဲစိာ်ဒီးပမဲာ်သးလၢအတဖံးတလၤန့ၣ် ပှၤကဘျံးဘၣ်လီၤ. Oh, if today I give the message, love God, love God. အဃိဒီးတနံၤမ့ၢ်ဟ့ၣ်တၢ်ကစီၣ် အဲၣ်ပှၤလၢနဃုဒီး ယပာ်ယသးဒ်န့ၣ်အသိးန့ၣ် တဂ့ၤဘၣ်မး. ယကတံၢ်. That's why very important for our Christian life. လၢတၢ်န့ၣ်အဃိန့ၣ် ပဝဲခရံာ်ဖိအတၢ်အိၣ်မူသ့ၣ်တဖၣ်န့ၣ် And the Bible said that if you do all this, the Holy Spirit come upon you. You have a character like Jesus. Also, you have a real love like Jesus. You have a forgive other. You produce more peace. လၢတၢ်န့ၣ်အဃိန့ၣ် လံာ်စီဆှံသိၣ်လိပှၤလီၤ. ပမ့ၢ်အၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် အသးစီဆှံ အတၢ်လုၢ်လၢပတၢ်အိၣ်မူအပူၤန့ၣ် ပကအိၣ်ဒီးတၢ်ဃူတၢ်မုာ် ဒီးပကသ့မ့ၢ်ပှၤလၢအကျးစ့ၢ်ကီး ပှၤဂၤတၢ်ကမၣ်ဒီးပကတၢ်သူၣ်ခုသးခုဒိၣ်မုၢ်လီၤ. တၢ်သၢမံၤတမံၤ You have a real peace from Jesus. နကအိၣ်ဒီးကစၢ်ယ့ၣ်ၡူးခရံာ် အတၢ်ဃူတၢ်မုာ်လၢအအိၣ်ဖဲလၢကစၢ်ယွၤအအိၣ်န့ၣ်လီၤ. Then you read the 15 to 17. ဖဲအံၤ လံာ်ကလီးစဲ 3:15 တုၤလၢ 17 န့ၣ် တဲဝဲဒ်အံၤ, မ်ခရံာ်အတၢ်ဃူတၢ်ဖိးပၢတၢ်လၢသုသးကံၢ်ပူၤတက့ၢ်. ဆူအဝဲန့ၣ်အပူၤ တၢ်ကအိၣ်က့ၤသုလၢနီၢ်တဂၤဃီအပူၤလီၤ. ဒီးကဲထီၣ်ပှၤစံးထီၣ်ပတြၢၤတၢ်ဘျုးအဖိတက့ၢ်. မ်ခရံာ်အကလုၢ်ကထါအိၣ်ဝးဆိးဝဲလၢသုပူၤထူးထီထီ, လၢတၢ်ကူၣ်သ့ကူၣ်ဘၣ်ခဲလၢာ်အပူၤ, ဒီးသိၣ်လိလိာ်သုသးဒီးသဆၣ်ထီၣ်လိာ်သုခံ, လၢတၢ်စံးထီၣ်ပတြၢၤ, ဒီးတၢ်သးဝံၣ်, ဒီးတၢ်အုၣ် တၢ်ဘၣ်ဃးဒီးသးန့ၣ်ဒီး, သးဝံၣ်ထီၣ်ယွၤ, အိၣ်ဒီးတၢ်ဘျုးတၢ်ဖှိၣ်လၢသုသးကံၢ်ပူၤတက့ၢ်. ကယဲၢ်သုမၤတၢ်န့ၣ် လၢတၢ်ကတိၤမ့ၢ်ဂ့ၤ, လၢတၢ်မၤမ့ၢ်ဂ့ၤ, မၤတၢ်ခဲလၢာ်လၢကစၢ်ယ့ၣ်ၡူးအမံၤ, ဒီးစံးထီၣ်ပတြၢၤယွၤလၢအဝဲဒၣ်အဃိတက့ၢ်. The real peace from God make you become a one unity in Christ. ပမ့ၢ်အိၣ်ဒီးကစၢ်ယ့ၣ်ၡူးခရံာ်အတၢ်ဃူတၢ်မုာ်လၢပတၢ်အိၣ်မူပူၤန့ၣ် ပကအိၣ်ဒီးတၢ်ဘၣ်ထွဲတၢ်ဃူတၢ်ဖိးလၢအဂ့ၤန့ၣ်လီၤ. To show we are body of Christ. ပန့ၣ်ပာ်ဖျါထီၣ်ကစၢ်ယ့ၣ်ၡူးခရံာ် အနီၢ်ခိနီၢ်ကစၢ်လၢပတၢ်အိၣ်မူပူၤ. Because the Holy Spirit work in your life. ဘၣ်မနုၤအဃိလဲၣ်န့ၣ် ယွၤအသးစီဆှံမၤတၢ်လၢပတၢ်အိၣ်မူအပူၤ. To make you become a peacemaker, always peace for everyone in the church. ဘၣ်မနုၤအဃိလဲၣ်န့ၣ် ကဒုးအိၣ်ထီၣ်ဝဲဒၣ်ခရံာ်အတၢ်အဲၣ်တၢ်ကွံ ခရံာ်တၢ်ဃူတၢ်သးစီဆှံလၢပတၢ်အိၣ်မူအပူၤ. And all peace make you always praise God. တၢ်ခရံာ်အတၢ်ဃူတၢ်မုာ်န့ၣ် ထီဘိန့ၣ် ကဒုးအိၣ်ထီၣ်လၢပတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. I saw many love God, they know God. They always sing a song, praise God, because the peace of God. ဘၣ်မနုၤအဃိလဲၣ်န့ၣ် သးထံၣ်ပှၤဒ်အဂၤဖဲအနီၢ်ကစၢ်ဆၢကတီၢ်န့ၣ် သူၣ်ဂ့ၤသးဆၢ မၤစံးထီၣ်ပတြၢၤ အန့ၣ်ခီဖျိလၢကစၢ်ခရံာ်အတၢ်ဃူတၢ်မုာ်လၢအပူၤအဃိန့ၣ်လီၤ. Thank God, many drive the car, so many, everyone also sing a song, စံးဘျုးယွၤ, စံးထီၣ်ပတြၢၤယွၤ. Why? Why? Hello, hello, စံးထီၣ်ပတြၢၤယွၤ. Wow. That's I like it very much. Also praise God in the heart. ဘၣ်မနုၤအဃိလဲၣ်န့ၣ် ဖဲပှၤမၤတၢ်မံၤလၢ်ဂၤဒီး ဖဲပနီၢ်ကစၢ်ကစၢ်အမ့ၢ်တၢ်သူၣ်မ့ၢ်တၢ်စိၤစိၤအါန့ၣ်လီၤ. The Bible said that when peace of God in your life, we speak each other like a praise God. ဘၣ်မနုၤအဃိလဲၣ်န့ၣ် လံာ်စီဆှံသိၣ်လိပှၤလီၤ. ဖဲယွၤတၢ်ဃူတၢ်မုာ်မၤပှဲၤပသး ပဝဲတဂၤတဂၤ ပကကတိၤတၢ်အိၣ်ဒီးတၢ်စံးထီၣ်ပတြၢၤကအိၣ်သးန့ၣ်လီၤ. Not use your angry or someone because of don't have time to angry people, because deep inside your heart have peace always. Praise the Lord. ဘၣ်မနုၤအဃိလဲၣ်န့ၣ် ဖဲပအိၣ်ဒီးကစၢ်ယ့ၣ်ၡူးခရံာ်အတၢ်ဃူတၢ်မုာ်တၢ်မူပူၤန့ၣ် တၢ်သူၣ်ထီၣ်သးထီၣ်အတၢ်ပာ်သူၣ်ပာ်သးလၢတၢ်မူန့ၣ် တအိၣ်ထီၣ်ဘၣ် ခီဖျိကစၢ်ခရံာ်အတၢ်ဃူတၢ်မုာ်အိၣ်လၢတၢ်အိၣ်မူပူၤအဃိန့ၣ်လီၤ. Like the Bible said that, like a sing song, hymn and spiritual song come from your heart. ဘၣ်မနုၤအဃိလဲၣ်န့ၣ် ဖဲန့ၣ် ကစၢ်ယွၤအသးစီဆှံ မ့ၢ်ကကတိၤတၢ် ဒီးကီၢ်လၢပပူၤ ဒီးဖဲပကစံးကတိၤတၢ်ဘၣ် ကဲတၢ်စံးထီၣ်ပတြၢၤန့ၣ်လီၤ. Because deep inside your heart, full of peace, we always thank God, we always praise God, always glorify God. ဘၣ်မနုၤအဃိလဲၣ်န့ၣ် ဖဲတဲဝဲဒ် ကယဲၢ်တၢ်လၢပမၤခဲလၢာ်ခဲဆ့န့ၣ် မ်ကမ့ၢ်လၢတၢ်စံးထီၣ်ပတြၢၤကစၢ်ယွၤ ဒီးတၢ်သးဝံၣ် ဒီးတၢ်အုၣ်တၢ်ဘၣ်ဃးဒီးသးန့ၣ် ဒီးသးဝံၣ်ထီၣ်ယွၤအိၣ်ဒီးတၢ်ဘျုးအဖှိၣ်လၢပသးကံၢ်ပူၤန့ၣ်. မ့ၢ်ဧါ, မ့ၢ်ဧါ. Whether be full of the Holy Spirit, it make you always praise God. But my goodness, I visit so many places, Australia, USA, have problem, hallelujah. ဖဲန့ၣ်န့ၣ် တၢ်ကီတၢ်ခဲဒုးအိၣ်ဝဲလီၤ. ဘၣ်မနုၤအဃိလဲၣ်န့ၣ် ပသးတုၤသးလဲၤလၢ Australia သးလဲၤတၢ်လီၢ်ပူၤတီၤန့ၣ် ထံၣ်ဘၣ်လၢ တၢ်ဘၣ်ထွဲတုၤသးန့ၣ် နီၢ်န့ၣ်လီၤဆီလိာ်သးလီၤ. In US, in Karen, USA, Karen, right? No, KBC USA. He said, ask, you know, would like come to explain about the real praise and worship. ဘၣ်မနုၤအဃိလဲၣ်န့ၣ် အဝဲ KBC USA သးအိၣ်မၤလီၤပှီၢ်ကစၢ်ယွၤဖဲတၢ်ဘူၣ်တၢ်ဘါဆၢကတီၢ်န့ၣ် There's some church, oh, deal with it because of many conflict. ဘၣ်မနုၤအဃိလဲၣ် ထံၣ်လၢတၢ်အဲၣ်ကီန့ၣ်အိၣ်ထီၣ်ဝဲဒၣ်နီၤ conflict အိၣ်ထီၣ်ဝဲဒၣ်လၢ တၢ်ဘူၣ်တဖုတဖုအပူၤစ့ၢ်ကီးအိၣ်ဝဲ. And then explain, you know, hallelujah is mean တၢ်စံးထီၣ်ပတြၢၤယွၤ. ဘၣ်မနုၤအဃိလဲၣ်န့ၣ် တဘျီဃီန့ၣ် တၢ်အဲၣ်ကီအိၣ်ထီၣ်ဝဲလၢပဝဲသ့ၣ်နီၣ်န့ၣ် hallelujah နီၤ hallelujah အခီပညီမ့ၢ်ဒၣ်တၢ်စံးထီၣ်ပတြၢၤကစၢ်ယွၤလီၤ. Because of you full of peace, you always say that hallelujah is mean တၢ်စံးထီၣ်ပတြၢၤယွၤ in Pahkanyw language. လၢပှၤကညီကျိာ်န့ၣ်နီၤ ဖဲသးစီဆှံအိၣ်ဆိလၢပူၤန့ၣ် ပတဲ hallelujah န့ၣ် တၢ်စံးထီၣ်ပတြၢၤကစၢ်ယွၤလီၤ. And then I explain when you love your wife. ဒီးဖဲန့ၣ်န့ၣ်နီၤ အဝဲပာ်ဖျါဖဲပအဲၣ်ပမါဆၢကတီၢ်န့ၣ် You also said, I love you. ဖဲန့ၣ်ပတဲဒၣ်မ့ၢ်ဒၣ်ယအဲၣ်နၤလီၤ. But my goodness, someone don't know what the real meaning of hallelujah. ဘၣ်ဆၣ်သနာ်က့န့ၣ်နီၤ တၢ်လၢလီၢ်သးတမံၤန့ၣ် ပဝဲသ့ၣ်နီၣ်ပတသ့ၣ်ညါနၢ်ပၢၢ် hallelujah အခီပညီဘၣ်အဃိဒီး When you full of peace, you make not make problem, you make peace for each other. ဘၣ်မနုၤအဃိလဲၣ်န့ၣ် ဖဲပအိၣ်ဒီးကစၢ်ယွၤအတၢ်ဃူတၢ်ဖိးလၢပတၢ်အိၣ်မူန့ၣ် တၢ်သ့ၣ်တဖၣ်တမ့ၢ်တၢ်အံၤကီလၢပဂီၢ်ဘၣ်. I explain, if you not say love to your wife also not good. ဘၣ်မနုၤအဃိလဲၣ် သးတဲလၢ နမ့ၢ်တတဲလၢနအဲၣ်နမါန့ၣ် တမ့ၢ်တၢ်လၢအဂ့ၤစ့ၢ်ကီးဘၣ်. But every day you say love to your wife. When you eat, I love you. When you wash your hand, I love you. I chop a towel, I love you. Every day, every time, I love you. Your wife will go crazy. ဘၣ်သနာ်က့ဒီး ပမ့ၢ်တဲတလၢမ့ၢ် လၢအီၣ်တၢ်အီတၢ်လဲၤက့ၤဖံးမၤကျဲ ပမ့ၢ်တဲအဲၣ်နၤအဲၣ်နၤန့ၣ် ပကတဲလၢ crazy လီၤ ပကပံတစးဘၣ်လီၤ. You say, I love you, good, but oh, you don't know the meaning. You always say, I love you, love you. တၢ်ပျုၢ်ဧါ. အဃိလဲၣ် ပဘၣ်သ့ၣ်ညါ လၢတၢ်စံးတၢ်ကတိၤ လၢတၢ်အိၣ်သးဖီခိၣ်. That's why the people very scary, not say hallelujah anymore. ဘၣ်ဆၣ်န့ၣ် လၢတၢ်န့ၣ်အဃိန့ၣ် ပဝဲပှၤကညီတဖၣ်န့ၣ် ပအိၣ်ဒီးတၢ်ဘၣ်ဘၣ်ဘီအဃိ ပတတဲတၢ်သ့ၣ်တဖၣ်န့ၣ်အါဘၣ်. Today I heard your singing also have hallelujah. ဘၣ်မနုၤအဃိလဲၣ်န့ၣ် ပနၢ်ဟူဘၣ်ဖိမုၣ်ဖိခွါတဖၣ်သူၣ်သးဆၢပာ် hallelujah. မ့ၢ်ဧါ. If you love God more, you love other as yourself, you do everything to glorify God. ပမ့ၢ်တဲလၢပအဲၣ်ကစၢ်ယွၤန့ၣ် ပကမၤတၢ်ခဲလၢာ်ခဲဆ့လၢတၢ်မၤလီၤပှီၢ်ကစၢ်ယွၤအဂီၢ်န့ၣ်လီၤ. I was invited to give the message at the Revival Church in Omaha. တဘျီန့ၣ် သးန့ၣ်တၢ်ကစီၣ်လၢ Revival Church လၢ Omaha န့ၣ် Many times he invite me, every time. ဖုတလူ you will come to USA, come to give the message in our church. အဃိန့ၣ် ပှၤတဂၤကွဲမုာ်အီၤလၢကလဲၤဟ့ၣ်ဂံၢ်ဘါက့ၤကစၢ်ယွၤကလုၢ်ကထါလၢသရိာ်ပူၤန့ၣ်လီၤ. And many church also in Saint Paul, many, many. ဒီးလၢ Saint Paul တၢ်အိၣ်ဖှိၣ်တဖၣ်စ့ၢ်ကီးန့ၣ် ကွဲမုာ်စ့ၢ်ကီးသး I compare that when you worship God, the consequence make you love God more. ဒီးဘၣ်မနုၤအဃိလဲၣ်န့ၣ် ပမ့ၢ်ထိၣ်တြီၤနီၤ နာ်က့န့ၣ် အကပာ်ဖျါဒၣ်ပတၢ်အဲၣ်ကစၢ်ယွၤန့ၣ် ကအါထီၣ်ဝဲလီၤ. While you come to worship God, you're thinking about the grace of God, thinking about the love of God, and make you love God more. လၢတၢ်အဃိန့ၣ် ဖဲပဟဲဘူၣ်ထီၣ်ဘါထီၣ်ကစၢ်ယွၤန့ၣ် ပကဆိကမိၣ်ဒီးခရံာ်အတၢ်အဲၣ် ခရံာ်အတၢ်ရ့တၢ်ဖိးအါဒံး ပစံးထီၣ်ပကစၢ်ယွၤကအါထီၣ်န့ၣ်လီၤ. When you love God more after worship, how can you compare other low spiritual or high spiritual? ဒီးဖဲန့ၣ် ပမ့ၢ်ဟဲလၢသရိာ်စိရိၤလီၤ ပမ့ၢ်ဆိကမိၣ်ဒၣ်ကစၢ်ယွၤအတၢ်အဲၣ် ကစၢ်ယွၤအတၢ်ဃူတၢ်မုာ်န့ၣ် တလိၣ်လၢပကဘၣ်ထိၣ်တြီၤသးဒီးတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အလီၢ်တအိၣ်ဘၣ်မး. God never come to this world compare, I'm God, you are human. ကစၢ်ယ့ၣ်ၡူးခရံာ်ဟဲလီၤဆူဟီၣ်ခိၣ်န့ၣ် တခီတထိၣ်တြီၤအသးလၢ ယၤကစၢ်ယွၤနၤန့ၣ် နမ့ၢ်တၢ်ဒုးနၤအသိးဘၣ်. When you produce God love more, love God more after worship, you have to do one thing, you cannot judge people. ဘၣ်မနုၤအဃိလဲၣ်န့ၣ်နီၤ ဖဲပဟဲလၢသရိာ်စိမိၤ ပမ့ၢ်ပျဲကစၢ်ယ့ၣ်ၡူးခရံာ်ကစၢ်ယွၤအတၢ်ဃူတၢ်မုာ်ဒီးတၢ်အဲၣ်အဃိလၢပူၤန့ၣ် တလိၣ်လၢပကဘၣ်ထိၣ်တြီၤဖိပှၤဂၤသ့ၣ်တဖၣ်ဘၣ်. The good tree also have bear good fruit. Yeah. Good tree also bear good fruit. ဘၣ်မနုၤအဃိလဲၣ်န့ၣ် တၢ်လၢသ့ၣ်အဂ့ၤန့ၣ်နီၤ ဒုးအိၣ်ထီၣ်သ့ၣ်အသၣ်လၢအဂ့ၤလီၤ. Some hallelujah, hallelujah too much. Oh, so boring. Man is not a good tree. အဝဲတၢ်လၢအတဲန့ၣ် ပမ့ၢ်တၢ်လၢထီဘိထီဘိ တမ့ၢ်တၢ်လၢအဟ့ၣ်ထီၣ်အဂ့ၤစ့ၢ်ကီးဘၣ်. Oh, God not allow you. We are all children of God. ကစၢ်ယွၤအဲၣ်ဒိးကစၢ်ယွၤအဖိကိးဂၤဒဲးလီၤ. မ့ၢ် We are brother and sister. ပမ့ၢ်ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါလၢကစၢ်ခရံာ်အပူၤလီၤ. We have to help each other to build them up. ပကဘၣ်မၤစၢၤသကိးပသး ဒ်သိးဒီးပကမၤဒိးသကိးပသးမး. Thank God so much. God choose my life. စံးဘျုးကစၢ်ယွၤလၢကစၢ်ဃုထၢယတၢ်အိၣ်မူအဃိန့ၣ်လီၤ. I always say, love God. တၢ်လၢယအဲၣ်ဒိးတဲန့ၣ် အဲၣ်ကစၢ်ယွၤ. If God send you to many places, can you go? ကစၢ်ယွၤမ့ၢ်ဆှၢနၤလၢတၢ်လီၢ်တပူၤတီၤန့ၣ် နကလဲၤဧါ. And one day, God stopped me serving as pastor in Bangkok. ကစၢ်ယွၤဃုထၢသး ကိးလၢကမၤတၢ်ဒ်တၢ်အိၣ်သရၣ်လၢ ဘဲကီးအဂီၢ်န့ၣ် I have a 500 church member. ဖဲန့ၣ်သးကဘၣ်ဃုဝဲဒၣ် church တၢ်အိၣ်ဖှိၣ်ဖိနီၣ်ဂံၢ်သ့ၣ်တဖၣ်. God told me go to restudy Bible again in refugee camp in Pakagnyo. ကစၢ်ယွၤတဲလၢနကဘၣ်လဲၤစးထီၣ်မၤလိကဒီးလံာ်စီဆှံကၠိလၢဘဲကျိးလီၤ. Oh, my pastor team, many pastor know me well. They call me တၢ်ပျုၢ်. ဘၣ်မနုၤအဃိလဲၣ်န့ၣ် သးတၢ်အိၣ်သးတကီၢ်တၢ်အိၣ်သရၣ်အါဂၤန့ၣ် ကိးသးလၢတၢ်ပျုၢ်မး. Are you တၢ်ပျုၢ်? ဘၣ်မနုၤအဃိလဲၣ်န့ၣ် Planning to Canada, why you go to refugee camp, Bangkok? ဘၣ်မနုၤအဃိလဲၣ်န့ၣ် နလဲၤ Canada မ့ၢ်ကနကလဲၤလၢ ပှၤဘၣ်ကီဘၣ်ခဲဒဲကဝီၤပူၤလၢဘဲကျိးန့ၣ်လဲၣ်မး. Oh my goodness, also I'm not willing to go. ဖဲန့ၣ်သးတူၢ်ဘၣ်လၢသးတအဲၣ်ဒိးလဲၤဘၣ်. Because I cannot imagine how can I live there. သးဆိကမိၣ်တသ့လၢသးကဘၣ်အိၣ်မူဒ်ဖဲန့ၣ်အသိးစ့ၢ်ကီးဘၣ်. But because of love of God in my heart, also have peace always. ဘၣ်ဆၣ်သနာ်က့န့ၣ် ခီဖျိသးအဲၣ်ကစၢ်ယွၤဒီးသးတူၢ်လိာ်ကစၢ်တၢ်ဃူတၢ်ဖိးသးတၢ်အိၣ်မူအပူၤအဃိန့ၣ်လီၤ. God said, "Go." ကစၢ်ယွၤတဲသးလဲၤ. I said, "No." သးတဲ "No, သးတလဲၤဘၣ်." "Go, go, no, no, I have to go." လဲၤလဲၤတလဲၤလဲၤ သးကဘၣ်လဲၤလီၤ. Oh my goodness. And then I was there. ဖဲန့ၣ် သးဘၣ်တၢ်ဆှၢလီၤသးဖဲန့ၣ်လီၤ. The first time I lost the way. တဘျီန့ၣ် သးလဲၤသးတသ့ၣ်ညါကျဲဘၣ်. I don't know how to go to the Bible resource store. သးတသ့ၣ်ညါသးကဘၣ်လဲၤလၢလံာ်စီဆှံကၠိဘၣ်. And I met one young man, Karen. သးထံၣ်ပှၤကညီပှၤသးစၢ်တဂၤ. I asked him, "Can you show me the way to Bible school?" နပျဲယၤကျဲဘၣ်လၢကျဲလံာ်စီဆှံကၠိန့ၣ်. ယတဲကီၤလၤဝါတဘၣ်ဘၣ်, တဲယိၤတဘၣ်ဘၣ်, ယတဲပှၤကညီ, I said, "Explain, I come from Bangkok." သးတဲကီၤလၤဝါတဘၣ်ဘၣ်, သးတဲယိၤတဘၣ်ဘၣ်, သးတဲပှၤကညီလီၤ, သးတဲ သးကလဲၤလၢဘဲကျိး. He said, "Oh, Bangkok." သးတဲဒၣ် No, Bangkok, Bangkok there. I come from Bangkok. It's a Bangkok, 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 Bangkok. Already tired. အခံဂၤန့ၣ် တဲလၢကိးပသးဒီး ဘဲကျိး, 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 ဘဲကျိးမး, ဘီကီးဒီးဘဲကျိးမး. I said that I come from Bangkok. Yeah, Bangkok. Oh my goodness. အသ့ၣ်ခဲန့ၣ် misunderstand လိာ်သး, ပှၤကျိာ်တဂၤ ပှၤအီၣ်ကီးတဂၤအဃိန့ၣ်, And then I really tired. အဝဲန့ၣ်တၢ်ဘှံးသးလီၤ. I kneel down. Amen. Amen. Amen means စီဆှံယိၤ. အဝဲဒၣ်ဒ်သိးကသ့ၣ်ညါဘၣ်န့ၣ်မ့ၢ် အဝဲဒၣ်တီၢ်လီၤသးဘါထုကဖၣ်, နကွဲးအီစ့ဆိလၢန့ၣ်ဝဲဒၣ်. I explain too much. Bangkok, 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 Bangkok. Only amen. တဲအသးလၢဘီကီးဒီးဘဲကီးဂ့ၤ တဘျုးဘီပတဲလၢခံန့ၣ် ဖဲသးဘါထုကဖၣ်အါမံၤဘၣ်ဒီး သ့ပစ့ဆိလီၤ. I happy. He also happy. Laughing a lot. With the colour chocolate. လၢအဝဲဒၣ်န့ၣ် တၢ်မၤက့လၢအဝဲဒၣ်တၢ်ဖိန့ၣ်အိၣ်ဒီးတၢ်မၤအီၣ်မး ပှၤကညီအ chocolate န့ၣ်. God send me here ဒ်တပှၤကညီ တဲပှၤကညီ ပုၢ်တဂၤ တဲယိၤ တဲကလီၤဘၣ် ပသ့ၣ်ညါဘၣ် ပုၢ်တဂၤ. ကစၢ်ယွၤဆှၢလီၤဝဲန့ၣ် နကီးတၢ်ခဲလီၤ, ကျိာ်ဒ်သိးလိာ်သးဘၣ်မး. And then what's that? စီဆှံယိၤ talk with Doctor Simon. ဒီးဖဲန့ၣ် သးလဲၤတုၤလၢစီဆှံယိၤန့ၣ် သးကတိၤဒီး Doctor Simon လီၤ. Yeah, he's a principal. အဝဲဒၣ်မ့ၢ်တၢ်လၢအမုာ်သူၣ်မုာ်သးဒိၣ်မး. I asked him many things, he said nothing. အဝဲဒၣ်သးသံကွၢ်အီၤတၢ်တဘျုးမံၤ မ့ၢ်ကတဲသးနီတမံၤဘၣ်. He not believe I can live here. Then အဝဲဖျါဒ်သိးဒီး ကဘၣ်ဟဲဖဲန့ၣ် သရၣ်ဒိၣ်န့ၣ် တနာ်ဘၣ်. He told all the teacher, maybe it's pastor. ဘၣ်သ့ၣ်န့ၣ် ကတဲဝဲဒၣ်သရၣ်သမါန့ၣ် တၢ်အိၣ်သရၣ်ဂ့ၤန့ၣ် တဘျုးလီၤ. And then I leave there. ဒီးဖဲန့ၣ် ဒ်လဲၣ်ဂ့ၤန့ၣ် သးအိၣ်ဖဲန့ၣ်လီၤ. Say nothing, I prepare the one room for me. အဝဲဒၣ်ကတဲာ်ကတီၤန့ၢ်လီၤဒၢးလၢသးဂီၤတဖျၢၣ်န့ၣ်. Oh, that night, မံမုာ်. တနၤန့ၣ်သးမံမုာ်လီၤမး. But coming day, ဘၣ်က့ၤလၢခံတသီန့ၣ်, I feel itchy. သးအဲၣ်ဒိးလၢသးအဲၣ်ဒိးလဲၤတၢ်လီၢ်ခံလီၤ. I would like go to the toilet. သးအဲၣ်ဒိးလဲၤတၢ်လီၢ်လီၤ. I don't know where the toilet. သးတသ့ၣ်ညါလၢတၢ်လီၢ်န့ၣ်ဖဲလဲၣ်ဘၣ်. I ask ပှၤကညီ, one ပှၤကညီ, can you show me the toilet? ဖဲန့ၣ်သးသံကွၢ်ပှၤတဂၤ နလဲၤပျးယၤတၢ်လီၢ်သ့ဧါ. ပသ့ၣ်ညါဘၣ်အံၤ, if you say မ့ၢ် come out. နတဲဝဲလၢခါန့ၣ် သးအံၤအလီၢ်လၢဒီး. But then we ask another ပှၤကညီ. လၢခံန့ၣ် အဝဲဒၣ်, ဝဲဒၣ်တကီၢ်သီတဂၤန့ၣ်, သ့ၣ်ညါကလီၤဝါ. အဝဲဒၣ်သ့ၣ်ညါကလီၤဝါ. Can you show me the toilet? ဖဲန့ၣ် နပျးယၤတၢ်လီၢ်သ့ဧါ. He told me over there. အိၣ်လၢန့ၣ်တဲဝဲဒၣ်. Why so far? ဘၣ်မနုၤလၢယံၤဃီဒၣ်. That's why my itchy will come out, have to run. အဃိသတးအံၤန့ၣ်ကဟးကလီန့ၣ်လီၤမး. I at the toilet, I'm happy. လဲၤတုၤလၢတၢ်လီၢ်သးသးခုလီၤ. But the toilet full. ဖဲတၢ်လီၢ်န့ၣ်ပှဲၤလံမး. I have to stand in front of the toilet. ဒီးသးဘၣ်အိၣ်ဒံးသးဒီး သုတလီၢ်ဒံးသးဘၣ်အိၣ်မၤယဲမး. And the one inside the toilet open the door. ဒီးဖဲန့ၣ် ပှၤတဂၤန့ၣ်အိးထီၣ်ဝဲဒၣ်တၢ်လီၢ်န့ၣ်. The first look at me, he asked me, "Are you Korean?" အဝဲဒၣ်ထံၣ်လီၤ နန့ၣ် Korea ဒီး. And then we just, I cannot explain to you because of my itchy will come out. ဒီးဖဲန့ၣ်အခါန့ၣ်ဒီး သးစံးဝဲဒၣ်သ့ၣ်ညါပသးဒၣ်လီၢ်ခံဝဲန့ၣ်. And then I went inside the toilet. အဖဲန့ၣ်သးလဲၤတုၤလၢတၢ်လီၢ်ဝဲန့ၣ်. I'm so happy. သးသးခုဒိၣ်မး. I close the door. သးပံးပဲတြီလံ. The door open again. I lock the door. The door open again. Oh my goodness. အိးထီၣ်ပဲတြီ ပဲတြီအိးထီၣ် သးပံးပဲတြီ ပဲတြီအိးထီၣ်. My itchy almost come out. သးအံၤကလီလၢဒီးဝဲဒၣ်. And then I twist the door. ဒီးဖဲန့ၣ်သးတစၢ ပဲတြီပဲတြီလီၤ. Thank God so much. ဖဲန့ၣ်ဝံၤလီၢ်ခံန့ၣ်. And then I kneel down to itchy. သးဆ့ၣ်နီၤန့ၣ်ဆါလီၤဒီးဝဲဒၣ်. Oh my goodness, I cannot see တၢ်ဟီလါ that can see people walk outside. ဒီးဖဲန့ၣ်သးကလၢတၢ်လၢသးထံၣ်ဘၣ် ဖဲန့ၣ်ဟးထီၣ်လီၤလၢကျဲန့ၣ်တဲဝဲဒၣ်. I scary, the people can see me when I itchy. တဲဝဲဒၣ် သးမံၤလၢပှၤကထံၣ်သးမး. Oh God, why you send me here? ကစၢ်ယွၤဧၢ ဘၣ်မနုၤဃိလၢနဆှၢယၤဖဲတၢ်လီၢ်ဒ်သိးလဲၣ်. After itchy, အဝဲန့ၣ် ဆါဝံၤန့ၣ်. I don't know how to clean my ass. အဝဲဒၣ် သးကသ့သးစံးဒ်လဲၣ်မး သးတသ့ၣ်ညါဝဲဒၣ်. Tissue တအိၣ်ဘၣ်. Tissue တအိၣ်ဘၣ်. I don't know how to clean my ass. သးတသ့ၣ်ညါဘၣ်လၢသးဘၣ်သ့သးမၤဆီတသ့သးတသ့ၣ်ညါ. I look at the water. သးကွၢ်လၢထံန့ၣ်. And the bowl, the bowl. အဝဲဒၣ် မိၢ်လၢပှၤမၤဆီန့ၣ်. Oh, maybe these people clean their ass with water. ဘၣ်သ့ၣ်န့ၣ် ပှၤကသ့အိၣ်ဆူၣ်ထီၣ်ထံလီၤတဲဝဲဒၣ်. And I use the water to clean my ass. ဖဲန့ၣ်သးဟဲထံဝဲန့ၣ်ဒီးသးသ့ဆီၣ်သးလီၤ. After finish, ဖဲသးသ့တၢ်န့ၣ်ဝံၤလီၢ်ခံန့ၣ်. I say, "Thank God, oh my goodness." စံးဘျုးကစၢ်ယွၤလီၤ ဘၣ်က့ၤတၢ်စံးဘျုးနုာ်မး. I try to wash my hand. ဒီးဖဲန့ၣ်သးဂုာ်ကျဲးစၢးမၤဆီသးစုလီၤ. Oh my goodness, soap တအိၣ်ဘၣ်. ဖဲန့ၣ်ဆၢပၠးတအိၣ်ဘၣ်. Oh my goodness, this is wonderful for me. အဝဲန့ၣ်မ့ၢ်တၢ်တခါလၢအလီၤဂာ်မးလၢသးအဂီၢ်န့ၣ်လီၤ. Because of I say love God. ဘၣ်မနုၤအဃိလဲၣ်န့ၣ် ခီဖျိသးအဲၣ်ကစၢ်ယွၤအဃိန့ၣ်လီၤ. When God sent me there, ကစၢ်ယွၤဆှၢသးဖဲန့ၣ်, He also chose peace of God. အဃိန့ၣ် နကဒုးနၢ်ဖးဒီး ကစၢ်ယ့ၣ်ၡူးခရံာ် အတၢ်ဃူတၢ်ဖိးအဂီၢ်, တၢ်ဃူတၢ်ဖိးအဂီၢ်, တၢ်ကီတၢ်ခဲတအိၣ်ဘၣ်, မ့ၢ်ဧါ. တၢ်ဃူတၢ်ဖိးမ့ၢ်အါန့ၣ် တၢ်ကီတၢ်ခဲတအိၣ်ဘၣ်. I never know to live there and God have purpose in my life. ဘၣ်မနုၤအဃိလဲၣ်န့ၣ် သးတသ့ၣ် သးတဆိကမိၣ်နီတဘျီလၢကစၢ်ယွၤကသူသးတၢ်မုၢ်နၤအသိးဘၣ်. When the Holy Spirit upon your life, ဘၣ်ဆၣ်သနာ်က့န့ၣ် ဖဲယွၤသးစီဆှံလူၤဖဲနတၢ်အိၣ်မူန့ၣ်, God have planning in our life the best. ဒီးကစၢ်ယွၤကသူ ကဆှၢနတၢ်အိၣ်မူအဂ့ၤတက့ၢ်လီၤ. That's why I always remember all the time God sent me there to know you all Karen community. လၢတၢ်န့ၣ်အဃိန့ၣ် ကစၢ်ယွၤဆှၢယၤ လၢယကဟဲဒီးအိၣ်သကိးဒီးပှၤကညီသ့ၣ်တဖၣ်လီၤ. I always was invited to give the message many church camp, but God stopped me to give the message for the Karen only. ဒီးပှၤဘျၢန့ၣ်လၢအပူၤကွံာ်န့ၣ် သးဟ့ၣ်ဘၣ်တၢ်ကစီၣ်လၢပှၤအဂၤလီၤ. ပှၤကစၢ်ယွၤတၢ်ခွဲးတၢ်ယာ်လၢသးကဘၣ်နီၤလီၤ ကစၢ်တလၢပှၤကညီတၢ်အိၣ်ဖှိၣ်တဖၣ်အကျါန့ၣ်လီၤ. I'm a Thai Chinese. သးမ့ၢ်ဝဲဒၣ်ယိၤတရူး. I don't know Karen. I don't know, but God choose me to encourage many church in Karen here. ယမ့ၢ်ဒၣ်ယိၤတရူးတဂၤလီၤ. မ့ၢ်က့ယတသ့ၣ်ညါလၢ ယကဘၣ်ကစံၣ်တဲတၢ် ယကဘၣ်သူၣ်တၢ်ဆၢကတီၢ်ဒီးပှၤကညီတၢ်အိၣ်ဖှိၣ်တဖၣ်ဘၣ်. Many used to call me တၢ်ဘျုး. ဒီးအါတက့ၢ်န့ၣ် ပှၤကိးသးလၢတၢ်ဘျုးလီၤ. Now many call me, I would like to be တၢ်ဘျုး like you. Yeah. I would like to be crazy like you. You travel so many country. ဘၣ်မနုၤအဃိလဲၣ်န့ၣ် ပဝဲအါဒံအါဂၤန့ၣ် Many pastors said that when visit USA just only 2 weeks. ဘၣ်မနုၤအဃိလဲၣ်န့ၣ် နဟးလီၤသးအိၣ်ထဲဒၣ်တနွံခံနွံလီၤ. No place to stay. I live here every time, some 5 months, some almost 6 months. I have so many house in USA. ဘၣ်မနုၤအဃိလဲၣ်န့ၣ် ပှၤလၢကီၢ်ပရၢပၢ်န့ၣ် ဟဲအိၣ်သကိးနီၤ, နသုတၢ်ဆၢကတီၢ်နွံလါနီၤ ယလါနီၤဒီး အါဒံအါဂၤန့ၣ် အဟံၣ်အိၣ်ဖဲအံၤလီၤ. Because of God. ဘၣ်ဆၣ်က့န့ၣ် ခရံာ်စ့ၢ်န့ၣ်မ့ၢ်လၢကစၢ်ယွၤအဃိလီၤ. Amen. That's why I live here. တၢ်န့ၣ်အဃိန့ၣ် တနံၤညါန့ၣ် သးအိၣ်ဖဲအံၤလီၤ. Also many house to welcome you. ဘၣ်မနုၤအဃိလဲၣ်ခဲအံၤန့ၣ် ဖုတရူးအဟံၣ်အိၣ်အါဖျၢၣ်မး ကဲထီၣ်ဟံၣ်အါဖျၢၣ်လံဖဲအံၤ. Yeah. I'm serve God, not old enough. ဘၣ်မနုၤအဃိလဲၣ်န့ၣ် သးမၤကစၢ်ယွၤတၢ်ဖံးတၢ်မၤ. You call me ဖုတရူး, နကိးလၢယၤဖုတရူးန့ၣ်, but you can call me ကၠီတရူး. နကိးယၤလၢကၠီတရူးစ့ၢ်ကီးသ့လီၤ. Because I still young. ဘၣ်မနုၤအဃိန့ၣ် ဖျါ သးစၢ်လီၤ. I'm 70 years old now. ခဲကနံၣ်န့ၣ် သးအိၣ်နံၣ် 70 လံ. Listen to me. I'm 70, not 17. သးအိၣ် 70 မး တမ့ၢ် 17 နံၣ်ဘၣ်. I hope that you can have a burden to help our ပှၤကညီ in ကီၢ်ပယီၤ. ဒီးသးမုၢ်လၢ်စ့ၢ်ကီးလၢ ပကအိၣ်ဒီး ယွၤတၢ်ဆိၣ်ဂ့ၤမး လၢကီၢ်ပယီၤစ့ၢ်ကီး. I hope that you can donate money and to buy many things. I will bring back to Thailand to buy many things to help our ကီၢ်ပယီၤ, ပှၤကညီ live inside the jungle. အဃိန့ၣ် ယမုၢ်လၢ်စ့ၢ်ကီးလၢပကဆှၢစ့ၢ်ကီးတၢ်ဆိၣ်ဂ့ၤတၢ်မၤစၢၤသ့ၣ်တဖၣ် ပှၤကညီလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်နီၤ. You have a mind like Christ. ဘၣ်မနုၤအဃိလဲၣ်န့ၣ် ပကအိၣ်ဒီးကစၢ်ခရံာ်တၢ်သကဲးပဝး, You have a love like Christ. ပကအိၣ်ဒီးခရံာ်တၢ်အဲၣ်တၢ်ကွံ. And you hope that you have a big burden like me. I'm a Taru, but I love Karen. I always to remember all the Karen တၢ်ခီတၢ်ခဲ. ထီဘိန့ၣ် ပမုၢ်လၢ်လၢပကအိၣ်ဒီး တၢ်အဲၣ်တၢ်ကွံတၢ်ကယၤ လၢပပှၤကညီလၢထံကီၢ်စီဆှံသ့ၣ်တဖၣ်. Our team called Thai Karen Mission Team. အဃိန့ၣ် အဝဲဒၣ်အကလုာ်ကရၢမံၤလၢပဝဲဒၣ် Thai Karen Mission Team မး. We not just carry the thing to help them, we gospel them to accept Christ as well. တမ့ၢ်ထဲလၢပကမၤစၢၤအီၤလၢနီၢ်ခိဘၣ်, လၢသူၣ်လၢသးတၢ်လိၤစ့ၢ်ကီးန့ၣ် ပမၤစၢၤစ့ၢ်ကီးလီၤ. Our aim, our team is mean that to challenge young people to visit Thailand and join with the Thai Karen young people there. ဘၣ်မနုၤဃိလဲၣ်န့ၣ် ပတၢ်ဖံးတၢ်မၤန့ၣ်နီၤ, ပတၢ်စံးဘၣ်စးဒီးပှၤသူၣ်ဘၣ်သးစၢ်သ့ၣ်တဖၣ် လၢသုကက့ၤမၤသကိးအတၢ်ဒီး ပှၤကလုာ်ပှၤကညီလၢထံလီၢ်ကီၢ်ပူၤမး. And you have Bible study on the way to do activity together, praise God together. God will challenge you to go to Thailand. Contact me. လီၤဆီဒၣ်တၢ်န့ၣ် ပကမၤလိသကိးကစၢ်ကလုၢ်ကထါ, နီၣ်လိသကိးကစၢ်ကလုၢ်ကထါ, ပကမၤသကိးအတၢ်, အဃိဒီးသုမ့ၢ်က့ၤန့ၣ် န contact အီၤသ့လီၤ. Amen. Amen. God help bless you to donate the money for this time or any, depends on pastor. ဒ်လဲၣ်ဂ့ၤန့ၣ် ဖုအိၣ်ဒီးတၢ်ဒုးတၢ်မုၢ်လၢ်မး လၢတၢ်ဆီၣ်ထွဲမၤစၢၤ ဒ်တၢ်ဂီၤလၢထံၣ်ဘၣ်တမံၤအသိးမး အဒိးသ့ၣ်ညါလၢပတၢ်အိၣ်ဖှိၣ်သ့ၣ်တဖၣ်အတၢ်တဲသကိးန့ၣ်လီၤ. Hope that when you donate money, also someone will sing for. Okay. Thank you.